ဟးလၢအဂ့ၤကိးဂၤဒဲး တၢ်ဘျုး ဒီပုၢ်ဝဲၢ်လၢအိၣ်လၢဆဲးကျိးန့ၢ်တီၢ်သ့ၣ်တဖၣ် လၢတၢ်ဆၢကတီၢ်တဒ်သိး ထံကီၢ်တဒ်သိးသ့ၣ်တဖၣ် ကမ့ၢ်ဝဲဒၣ်ဂီၤလၢအဂ့ၤ နၤလၢအဂ့ၤ စ့ၢ်ကီးန့ၣ်လီၤ. အဃိသတးဒီး ပဆၢဂ့ၤဆၢဝါဘၣ်ဝဲသ့ၣ်ကိးဒံကိးဂၤဒဲးန့ၣ်လီၤ. ဒီးတနံၤညါအံၤန့ၣ် ယသးခုစံးဘျုးကစၢ်ယွၤဒိၣ်မးလီၤ. ယတဆိကမိၣ်နီတစဲးဘၣ် သရၣ်ဒိၣ်ဟဲတဲယၤတဘျီန့ၣ် ယဖုးဘၣ်ယသး ဒီး ဘၣ်ဆၣ်သနာ်က့န့ၣ် ယသ့ၣ်နီၣ်လီၤယသးဘၣ်နီၤ. ထီဘိယဃ့ဘါထုကဖၣ် လၢယကမၤလၤကပီၤဘၣ်ကစၢ် ဒီးယကဒိးသူဘၣ်ယသး ဒ်သိးကစၢ်ကမၤစၢၤယၤ ဒီးယကသးခုဘၣ်ဒီးဖိလံၤသ့ၣ်တဖၣ်လၢခရံာ်တၢ်အိၣ်ဖှိၣ်အပူၤဘၣ်နီၤ. အဃိသတးဒီး ယအၢၣ်လီၤ, ယအၢၣ်လီၤနာ်က့ဒီး ယတသ့ၣ်ညါဒ်တၢ်ဂ့ၢ်မိၢ်ပှၢ်ဝဲတၢ်အိၣ်န့ၣ် အိၣ်ဒ်အံၤန့ၣ် ယတသ့ၣ်ညါဘၣ်. ဘၣ်န့ၣ် ယဃုဒၣ်ယတၢ်လီၤဘၣ်နီၤ. နာ်က့သရၣ်ဒိၣ်ဟဲဟ့ၣ်ယၤလံာ် ဒီးယသ့ၣ်ညါဘၣ်လၢပခိၣ်ပနၢ်လၢ ခဝ့ၡၢၣ်သ့ၣ်တဖၣ် ပာ်လီၤန့ၢ်ပှၤလၢခရံာ်ဖိဟံၣ်ဖိဃီဖိအလါန့ၣ် တၢ်သဂၢၢ်ခရံာ်ဖိဟံၣ်ဖိဃီဖိအနွံန့ၣ် အိၣ်ဒီးတၢ်ဂ့ၢ်မိၢ်ပှၢ် ဒီးအိၣ်ဒီးလံာ်စီဆှံအဆၢသ့ၣ်တဖၣ် ပမ့ၢ်ပာ်သးဘၣ်နီၤ ပလံာ်စီဆှံအဆၢသ့ၣ်တဖၣ်န့ၣ် စးထီၣ်လၢပသရၣ်ဒိၣ်ဟ့ၣ်ခီဟ့ၣ်ဂီၤပှၤလၢ Monday, Tuesday ဒီးတုၤလၢတနံၤညါအံၤန့ၣ် လံာ်စီဆှံသ့ၣ်တဖၣ်န့ၣ် ဒ်သိးသိးလီၤအသးလီၤ. သၢဆၢန့ၣ် ဒ်သိးသိးလီၤအသးတုၤလၢတနံၤညါအံၤလီၤ. အဃိသတးဒီး ပကဘၣ်သ့ၣ်ညါလၢ ဒ်သိးယၤတဂၤယခံယူချက်ဘၣ်နီၤ လၢလံာ်စီဆှံပူၤန့ၣ် ကစၢ်ခရံာ်မ့ၢ်တဲတၢ်ကတိၤခံဘျီန့ၣ် တၢ်ဝဲမ့ၢ်တၢ်အရ့ဒိၣ်လံ. ခဲအံၤ ဆိုလို့ရှိရင် အိၣ်သၢဘျီလံ. ဆိုတော့ အရ့ဒိၣ်နီၢ်ကီၢ်လၢပဂီၢ်လံဘၣ်နီၤ. လံာ်စီဆှံသၢဆၢအံၤန့ၣ် ကဘၣ်မ့ၢ်ဝဲဒၣ် ပတၢ်အိၣ်မူဆူညါ ပခီၣ်တဃာ်လၢ ပကဘၣ်အိၣ်မူဒ်လဲၣ်, ပကဘၣ်ပာ်သူၣ်ပာ်သးဒ်လဲၣ်, ပကဘၣ်မၤဒ်လဲၣ်လၢ ပတၢ်အိၣ်မူဆူညါလၢပဟံၣ်ပူၤဃီပူၤလီၤဘၣ်နီၤ. ဒီးဒ်အမ့ၢ်ခရံာ်ဖိဟံၣ်ဖိဃီဖိ တၢ်သဂၢၢ်ခရံာ်ဖိဟံၣ်ဖိဃီဖိအသိးန့ၣ် ပအိၣ်ဒီး ဟံၣ်ဒူၣ်ဃၢထၢသ့ၣ်တဖၣ် ဒီးပကဘၣ်မ့ၢ်ပှၤသ့ၣ်တဖၣ်လၢ ပာ်သူၣ်ပာ်သးဘၣ်နီၤ. ခရံာ်ဖိဟံၣ်ဖိဃီဖိဆိကတည်းကန့ၣ် ပဘၣ်သ့ၣ်ညါလိာ်ပသးလၢပမ့ၢ်ပှၤခရံာ်ဖိ, ပခရံာ်ဖိဟံၣ်ဖိဃီဖိန့ၣ် ကဘၣ်လီၤဆီဒီးပှၤဟံၣ်ဖိဃီဖိအဂၤသ့ၣ်တဖၣ်ဘၣ်နီၤ. ဘၣ်ဆၣ်ဒီး ခဲအံၤန့ၣ် အါစုအါဘျီပထံၣ်ဘၣ်လၢ ဟံၣ်ဖိဃီဖိသ့ၣ်တဖၣ်န့ၣ် တနီၤနီၤဘၣ်နီၤ တမ့ၢ်ပှၤခဲလၢာ်ဘၣ်, တလီၤဆီဘၣ်, မ့ၢ်တနီၤနီၤန့ၣ် နာ်န့ၢ်ပှၤလၢတသ့ၣ်ညါကစၢ်ခရံာ်သ့ၣ်တဖၣ်အိၣ်ဝဲဒၣ်ဒ်, တနီၤနီၤန့ၣ် ပှၤလၢတသ့ၣ်ညါကစၢ်ခရံာ်သ့ၣ်တဖၣ်န့ၣ် တဲဝဲဒ်လဲၣ်, အိ ဒ်သိးသိးပှၤလီၤ ဒ်န့ၣ်စ့ၢ်ဘၣ်နီၤ, ပနၢ်ဟူဘူးဘၣ်နီၤ. အဃိန့ၣ် ဒီးတဟါညါအံၤန့ၣ် ပမ့ၢ်ဆိကမိၣ်ထံထံနီၤ, စးထီၣ်လၢကစၢ်ယွၤတ့လီၤဟီၣ်ခိၣ်ဘၣ်နီၤ, တ့လီၤဟီၣ်ခိၣ် တ့လီၤမူခိၣ် တ့လီၤတၢ်မုၢ်တၢ်ဘိ တၢ်မဲတၢ်မါ ထံဧိၤနၢ်ဧိၤ ဒီးဆၣ်ဖိကီၢ်ဖိသ့ၣ်တဖၣ်ခဲလၢာ်ခဲဆ့န့ၣ် တ့လီၤပှၤကညီ, ဘၣ်န့ၣ်ဟံးဝဲတၢ်ဂီၤလီၤ. အံးထွဲကွၢ်ထွဲပှၤကညီ, မၤလီၤပှီၢ်လီၤဝဲ ဘၣ်ဆၣ်ပှၤကညီမ့ၢ်တဒိကနၣ်ဘၣ်, တဒိကနၣ်နာ်က့န့ၣ် အံးထွဲကွၢ်ထွဲဝဲလီၤ, အဲၣ်ဝဲလီၤ, ကယူၤစဲးဝဲလီၤ. ဒီးတဆီတဆီနီၤ ပကွၢ်ကွၢ် စီၤနိအၤ စီၤအၤဘြၤဟၣ် ဝဲပလီၢ်စၢၤဒ်န့ၣ်ဆိဒီး တုၤလၢမုၢ်မဆါတနံၤအံၤလီၤ. ကစၢ်ယွၤန့ၣ် အံးထွဲကွၢ်ထွဲပသ့ၣ်ပှၢ်လီၤ. ဘၣ်မနုၤလဲၣ် တနံၤတနံၤန့ၣ် ပအီၣ်ဘၣ်ဂ့ၤဂ့ၤ, ပအိၣ်ဘၣ်မုာ်မုာ်ခုၣ်ခုၣ်, ပဂံၢ်ပဘါအိၣ်, ဒီးပကူဘၣ်ကၤဘၣ်ဂ့ၤဂ့ၤ, ဖံးမၤလဲၤက့ၤသူၣ်ဖှံသးညီဘၣ်နီၤ. ဒ်န့ၣ် ပမ့ၢ်ဆိကမိၣ်ထံထံက့ၤန့ၣ် ကစၢ်ယွၤန့ၣ် မၤဂ့ၤပှၤကညီလၢအတ့လီၤဝဲ တၢ်လီၤစၢၤလီၤသွဲၣ်သ့ၣ်တဖၣ်ခဲလၢာ်ခဲဆ့, အတၢ်မုာ်တၢ်ဘိသ့ၣ်တဖၣ်မ့ၢ်ဂ့ၤ ခဲလၢာ်ခဲဆ့ဘၣ်နီၤ. ကွၢ်ထွဲဝဲတုၤလၢမုၢ်မဆါတနံၤအံၤလီၤ. အဃိသတးဒီး အလီၢ်အိၣ်ဝဲဒၣ်လၢပကဘၣ်သ့ၣ်ညါ ပဝဲသ့ၣ်တဖၣ်န့ၣ် ကစၢ်ယွၤတ့ပှၤ, ပဘၣ်ဃးဒီးကစၢ် ဒီးပကစၢ်လၢအတ့ပှၤန့ၣ် အံးထွဲကွၢ်ထွဲပှၤတုၤလၢမုၢ်မဆါတနံၤလီၤ. အဃိသတးဒီး ပကဘၣ်ပာ်ဂံၢ်ပာ်ဘါလၢအီၤ, ပကဘၣ်သန့ၤပသးလၢအီၤ, ပအိၣ်မူဒၣ်ပတၢ်တသ့ဘၣ်. ပအိၣ်မူဒၣ်ပတၢ်တသ့ဘၣ်, ဒီးပကစၢ်န့ၣ် ပသ့ၣ်ညါလံ ပမ့ၢ်ပှၤခရံာ်ဖိ သ့တၢ်လၢာ်ကစၢ်လီၤ. မ့ၢ်တၢ်ဂံၢ်တၢ်ဘါလၢပဂီၢ်လၢတၢ်ကိၢ်တၢ်ဂီၤအဆၢကတီၢ် တၢ်ကီတၢ်ခဲအဆၢကတီၢ်လီၤ. အဃိသတးဒီး ပတၢ်စူၢ်တၢ်နာ်န့ၣ် ကဘၣ်ဂၢၢ်ကျၢၤဝဲဒၣ်လၢပကစၢ်တဂၤအံၤအပူၤန့ၣ်လီၤ. ပတၢ်ဂ့ၢ်မိၢ်ပှၢ်န့ၣ် ဟံးဃာ်ဘျၢထံတၢ်စူၢ်တၢ်နာ် ခရံာ်ဖိဟံၣ်ဃီဂၢၢ်ကျၢၤသပှၢ်, ဟံးဃာ်ဘျၢထံတၢ်စူၢ်တၢ်နာ် ခရံာ်ဖိဟံၣ်ဃီဂၢၢ်ကျၢၤသပှၢ်. ပဝဲသ့ၣ်ပမ့ၢ်ဘျၢထံခရံာ်ဖိ, ပအိၣ်ဘၣ်လၢဆၢကတီၢ်ခဲအံၤန့ၣ်မ့ၢ် တၢ်စူၢ်တၢ်နာ်သ့ၣ်တဖၣ် ဟဲပၢၢ်ထီၣ်ဝဲဒၣ်အကလုာ်ကလုာ်လီၤ. ဟဲပၢၢ်ထီၣ်ဝဲဒၣ် ဟးလၢတုၤလၢ door to door ပေါ့နော်, တုၤလၢဟံၣ်မဲာ်ညါ ဒီးတကျိာ်တြဲၤ, ပအဲၣ်ဒိးတဲသုတၢ်မနုၤမနုၤဒ်န့ၣ်စ့ၢ်, တနီၤနီၤန့ၣ်ဟးလၢကျဲခိၣ်အိၣ်ဒံး, တနီၤနီၤဟ့ၣ်ဝ့ၢ်စၢ်အိၣ်ဒံး, တနီၤနီၤန့ၣ် ကြော်ငြာလီၤဝဲ, သုမ့ၢ်ဟဲဘါသကိးပှၤန့ၣ် ပှၤအဆိကတၢၢ် 150 န့ၣ် ကန့ၢ်ဘၣ်တၢ်မနုၤမနုၤဒ်န့ၣ်စ့ၢ် အိၣ်ဝဲဒၣ်အလွဲၢ်အကလုာ်ကလုာ်လီၤပေါ့နော်. ဒီးပမ့ၢ်ဘၣ်တဲတီတီန့ၣ် ပဘျၢထံခရံာ်ဖိသ့ၣ်တဖၣ်န့ၣ် ပာ်ထွဲန့ၣ်တစှၤဘၣ်. ဘၣ်ဆၣ်သနာ်က့ဒီး ပဝဲသ့ၣ်လၢပတၢ်အိၣ်ဖှိၣ်ဖဲအံၤ ယနာ်လၢတပာ်ထွဲနီတဂၤဘၣ်. ဘၣ်မနုၤလဲၣ် ပအိၣ်ဒီးခိၣ်နၢ်သရၣ်သမါသ့ၣ်တဖၣ်လၢသိၣ်လိနၢၤယုၤပှၤတၢ်အဂ့ၤကတၢၢ်လီၤ. ပမ့ၢ်ဘၣ်တဲတီတီန့ၣ် လၢပျၢၤ ပမိၢ်ပပၢ်သ့ၣ်တဖၣ် ပဖံပဖုသ့ၣ်တဖၣ် လၢပျၢၤလၢကစၢၢ်န့ၣ် အဝဲသ့ၣ်တဖၣ်န့ၣ် တဒိးန့ၢ်တၢ်ဆိၣ်ဂ့ၤဒ်သိးပှၤဘၣ်. လံာ်စီဆှံတအိၣ်စ့ၢ်ကီးဘၣ်. ဒီးအါတက့ၢ်န့ၣ် ဖးလံာ်စီ ဖးလံာ်တသ့ဘၣ်. ဝံၤတဲန့ၣ် ပှၤကသိၣ်လိနဲၣ်ယုၤအဝဲသ့ၣ်ဒ်န့ၣ်န့ၣ် တအိၣ်စ့ၢ်ကီးဘၣ်. ပဝဲသ့ၣ်တဖၣ်မးန့ၣ် ပဘၣ်ဆိၣ်ဂ့ၤပေါ့နော်, ပဘၣ်ဆိၣ်ဂ့ၤ, ပမ့ၢ်ပှၤသ့ၣ်တဖၣ်လၢ ဖးလံာ်သ့, ပအိၣ်ဒီးပလံာ်စီဆှံ, ဒီးပအိၣ်ဒီးသရၣ်သမါသ့ၣ်တဖၣ် ခိၣ်နၢ်သ့ၣ်တဖၣ်လၢကမၤစၢၤပှၤ, ကသိၣ်လိနဲၣ်ယုၤပှၤ, ပမ့ၢ်တနၢ်ပၢၢ်ပသူကွၢ် ပတဲပၠးသ့ ဒ်န့ၣ်စ့ၢ်ပေါ့နော်. ထီဘိထီဘိလၢပတၢ်အိၣ်ဖှိၣ်ဖဲအံၤ မုၢ်လွံၢ်နံၤန့ၣ် အိၣ်ဒီး Bible study, ပသရၣ်ဒိၣ်ဟ့ၣ်လီၤအသး ထီဘိသိၣ်လိပှၤလီၤနီၤ. ဘၣ်ဆၣ်ဒီးပဝဲသ့ၣ်ကိးဂၤဒဲး ပတဟဲမၤလိဘၣ်. ပအိၣ်ဒၣ်လၢဟံၣ်လၢဃီတနီၤ, ပအိၣ်ဒၣ်သပ့ၤသူၣ်သပ့ၤသးတနီၤလီၤ. ပှၤဟဲဒုးဟဲကစီဒီပေါ့နော်, ဘၣ်ဆၣ်တမ့ၢ်ပှၤခဲလၢာ်ဘၣ်ပေါ့နော်. ခရံာ်တၢ်အိၣ်ဖှိၣ်ဖိဆၢမ့ၢ်ဟဲကိးဂၤဒဲးသရိာ်ဝဲအံၤပှဲၤလီၤ. သရၣ်ဒိၣ်အဂံၢ်ဘါကအိၣ်ထဲလဲၣ်, ကစၢ်ယွၤကွၢ်လီၤပှၤကသးခုထဲလဲၣ်နီၤ. အဃိန့ၣ်မ့ၢ် ပမ့ၢ်အိၣ်ဆူၣ်အိၣ်ချ့ ပဟဲမ့ၢ်ကဲမ့ၢ်သ့န့ၣ် ပအဲၣ်ဒိးလၢ ပဒီပုၢ်ဝဲၢ်ကိးဒံကိးဂၤဒဲး ပကဟဲမၤလိသကိးကစၢ်ကလုၢ်ကထါပေါ့နော်. အဝဲန့ၣ် မ့ၢ်တၢ်ဂ့ၤလၢပဂီၢ် မ့ၢ်တၢ်ဆိၣ်ဂ့ၤလၢပဂီၢ်လီၤ. ဒီးဖဲမုၢ်ကၢၢ်န့ၣ် ပသရၣ်မုၣ်ဖးထီၣ်ဝဲဒၣ် လံာ်ဧ့ၤဘြံၤအဆၢဒိၣ် 13 အဆၢဖိ 9 နီၤ, ယတဖးလၢၤဘၣ်. မုၢ်ကၢၢ်ပသရၣ်မုၣ်ဖးဝံၤလံ, ဒီးလံာ်စီဆှံတဆၢအံၤန့ၣ်မ့ၢ် အဝဲပှၤကွဲးလံာ်ဧ့ၤဘြံၤအဝဲအံၤန့ၣ် အဝဲအဲၣ်ဒိးပာ်ဖျါထီၣ်ဝဲဒၣ်ဒ်လဲၣ်န့ၣ်နီၤ, တဲဝဲဒၣ်လၢ သုတဒုးဆိၣ်ဂ့ၤဝီၤသုသးလၢတၢ်သိၣ်တၢ်သီလီၤဆီအကလုာ်ကလုာ်တဂ့ၤဒီး, ဘၣ်မနုၤလဲၣ် လၢပျၢၤလၢလံာ်စီဆှံအလီၢ်လံၤတကတြူၢ်အစိၤန့ၣ် အဝဲသ့ၣ်န့ၣ် အိၣ်ဒီးခိၣ်နၢ်သ့ၣ်တဖၣ်ပေါ့နော်, အိၣ်ဒီးခိၣ်နၢ်သ့ၣ်တဖၣ် ဒီးသိၣ်လိနဲၣ်ယုၤအဝဲသ့ၣ်လၢ တၢ်အီၣ်တၢ်အီတနီၤန့ၣ် အီၣ်တဂ့ၤ. သုမ့ၢ်တအီၣ်ဘၣ်န့ၣ် သုကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ. အဝဲသ့ၣ်သိၣ်လိဝဲဒၣ်ဒ်န့ၣ် အဃိသတးဒီး တဲဝဲဒၣ်နီၤ, အဂ့ၢ်ဒ်အံၤ, ဂ့ၤလၢပသူၣ်ဂၢၢ်ပသးကျၢၤလၢတၢ်ဘျုးတၢ်ဖှိၣ်အပူၤ, ဒီးတမ့ၢ်ဘၣ်လၢတၢ်အီၣ်တဖၣ်လၢပှၤလဲၤလၢအပူၤ တန့ၢ်ဘၣ်တၢ်ဘျုးတၢ်ဖှိၣ်ဘၣ်. အဝဲန့ၣ် တဲဝဲဒၣ်ဒ်လဲၣ်ဆိုတော့ အဝဲသ့ၣ်အိၣ်ဒီး ထုံးစံပညတ်ချက် လၢဘၣ်ဃးဒီးတၢ်အီၣ်လၢ အဝဲသ့ၣ်မ့ၢ်တအီၣ်ဘၣ်န့ၣ် အဝဲသ့ၣ်မ့ၢ်ပာ်စီဆှံအသးန့ၣ် အဝဲသ့ၣ်ကဒိးန့ၢ်ဝဲဒၣ် တၢ်အုၣ်က့ၤခီၣ်က့ၤလီၤ. အနီၢ်ကီၢ်န့ၣ် အဝဲ ပမ့ၢ်ဆိကမိၣ်ထံထံနီၤ, ပမ့ၢ်ဖးပလံာ်စီဆှံပေါ့နော်, ကလီးစဲအဆၢဒိၣ် 2 အဆၢဖိ 23 န့ၣ် ပာ်ဖျါန့ၢ်ပှၤနီၤ, အဝဲန့ၣ်မ့ၢ်တၢ်အိၣ်ဒီးတၢ်လီၤဂာ်တၢ်ကူၣ်သ့ လၢအဘါတၢ်ဖဲအသးလီၤ. ဒီးတၢ်ဆီၣ်လီၤသး, ဒီးတၢ်မၤအၢမၤနးအနီၢ်ခိ, တမ့ၢ်ဘၣ်လၢတၢ်လၤကပီၤဘၣ်, မ့ၢ်တၢ်မၤလၢထီၣ်ပှဲၤထီၣ်တၢ်ဖံးတၢ်ညၣ်အဂီၢ်လီၤ. ကလီးစဲ လံာ်စီဆှံတဆၢအံၤအဂီၢ်န့ၣ် ကလီးစဲ ဘၣ်ထွဲဒီးကလီးစဲ အဆၢဒိၣ် 2 အဆၢဖိ 23, ပမ့ၢ်ဖးလၢပယီၤကျိာ်န့ၣ်မ့ၢ် ရှဲဘၣ်ယၤဒိၣ်တစဲးပေါ့နော်, ယကဖးနီၤ. ထိုသို့သောပညတ်တို့သည်တဲ့ ကိုယ်အသားကိုဝပျော်စွာကျွေးမွေးခြင်းနှင့်မဆိုင်၊ ကိုယ်အလိုအလျောက်ကိုးကွယ်ခြင်း၊ စိတ်နှိမ့်ချခြင်း၊ ကိုယ်ကာယကိုနှိပ်စက်ခြင်းနှင့်ဆိုင်၍ ပညာရှိယောင်ဆောင်ကြ၏တဲ့. အဝဲန့ၣ် တမ့ၢ်တၢ်အနီၢ်အသံၣ်ဘၣ်, မ့ၢ်ဒၣ်တၢ်ပာ်မၤသးလီၤ. မ့ၢ်ဒၣ်တၢ်ကဒုကယီၢ်လီၤ. အဃိသတးဒီး အဝဲသ့ၣ်အတၢ် ပညတ်ချက် အတၢ်သိၣ်တၢ်သီတဆၢန့ၣ် ထားလိုက်ပါတော့ မ့ၢ်အိၣ်လၢအဝဲသ့ၣ်သရၣ်သမါသ့ၣ်အမဲာ်ညါ, သရၣ်သမါသ့ၣ်မ့ၢ်တဲအဝဲသ့ၣ်နီၤ, တဘၣ်အီၣ်တၢ်ဝဲတဂ့ၤ, နမ့ၢ်တအီၣ်ဝဲန့ၣ် တၢ်အုၣ်က့ၤခီၣ်က့ၤကန့ၢ် ဆို အဝဲသ့ၣ်ကအၢၣ်လီၤလီၤ. အဝဲသ့ၣ်ကအၢၣ်လီၤ ဘၣ်ဆၣ်သနာ်က့န့ၣ် လၢအဝဲသ့ၣ်အသး အဝဲသ့ၣ်အဲၣ်ဒိးမၤတၢ်အၢတၢ်သီ, အဝဲသ့ၣ်အဲၣ်ဒိးမၤတၢ်အဂုၤအဂၤလၢတဘၣ်လီၢ်ဘၣ်စးဘၣ်န့ၣ် တၢ်ပညတ်ချက်တခါအံၤန့ၣ် လုၢ်ဘိအီၤတန့ၢ်ဘၣ်. လုၢ်ဘိအီၤန့ၢ်ဒၣ်လၢအပီၢ်ယၢ်ဖိလီၤဘၣ်နီၤ. အဝဲန့ၣ် အဃိန့ၣ် ပနီၢ် ပဝဲသ့ၣ် ဒ်ပမ့ၢ်ပှၤစူၢ်တၢ်နာ်တၢ်, ပမ့ၢ်ဘျၢထံခရံာ်ဖိသ့ၣ်တဖၣ်အသိးန့ၣ် ပတၢ်စူၢ်တၢ်နာ်ကဘၣ်ဂၢၢ်ကျၢၤ, ဒီးပကပျဲသးမုၢ်စီဆှံပၢပၢၤပှၤ, ပကပျဲသးမုၢ်စီဆှံပၢပၢၤပှၤ ထဲန့ၣ်မး တၢ်လၢအဘၣ်ဃးဒီးပတၢ်အိၣ်မူ, တၢ်လၢအဘၣ်ဃးဒီးပတၢ်ပာ်သူၣ်ပာ်သးသ့ၣ်တဖၣ်န့ၣ် ကလဲလီၤနီၢ်နီၢ်သံၣ်သံၣ်ဘၣ်နီၤ, တမ့ၢ်လၢအပေါ်ယံ ဟန်ဆောင်တာ မဟုတ်ဘူး, တကယ်ပဲ သန့်ရှင်းသောဝိညာဉ်တော် အုပ်စိုးခွင့်ပေးတဲ့အခါကျလို့ရှိရင် အပြုအမူကအစ အပြောအဆိုကအစ လုပ်တဲ့အရာမှန်သမျှလုံး စိတ်နေစိတ်ထားကအစ အကုန်လုံး ပြောင်းလဲနိုင်တယ်ပေါ့နော်. ဒ်န့ၣ်စ့ၢ် အဃိန့ၣ် ပကမၤလိသကိးဘၣ်နီၤ, တနံၤအံၤဒ်ပခိၣ်ပနၢ်သ့ၣ်တဖၣ်ပာ်လီၤန့ၢ်ပှၤ တၢ်ဂ့ၢ်မိၢ်ပှၢ်အသိးန့ၣ်နီၤ, ဟံးဃာ်ဘျၢထံတၢ်စူၢ်တၢ်နာ်, ဟံးဃာ်ဘျၢထံတၢ်စူၢ်တၢ်နာ် ဆိုတော့ ပာ်ဖျါဝဲဒၣ်နီၤ, လီၣ်ဖျါ 3 အဆၢဖိ 11 န့ၣ်, လံာ်လီၣ်ဖျါအဆၢဒိၣ် 3 အဆၢဖိ 11, ယဟဲချ့ချ့လီၤ. ဒ်သိးပှၤသုတဟံးန့ၢ်နခိၣ်သလုးတဂ့ၤဒီး ဟံးဃာ်တၢ်အိၣ်ဒီးနၤတက့ၢ်. လံာ်စီဆှံတဆၢအံၤမ့ၢ်ဝဲဒၣ် စီၤယိၤဟၣ်သးပှၢ်ထံၣ်တၢ်, စီၤယိၤဟၣ်သးပှၢ်ထံၣ်တၢ်ဘၣ်ဃးဒီး ကစၢ်ခရံာ်ပာ်ဖျါန့ၢ်အီၤနီၤ. ပှၤဖဲန့ၣ်အဆၢကတီၢ်န့ၣ် လံာ်စီဆှံအဝဲအံၤန့ၣ် ပှၤဖံလဒ့လဖံဖိတဖၣ်န့ၣ် အဝဲသ့ၣ်တဖၣ်န့ၣ် မ့ၢ်ဒၣ်ပှၤကဲထီၣ်ကစၢ်အပျဲၢ်အဘီၣ်သီသီဖိလီၤ. ဒီးတၢ်အိၣ်ဖှိၣ်ဖိတဆၢန့ၣ် စှၤလီၤ. ပမ့ၢ်ဘၣ်တဲန့ၣ် ဂံၢ်ဘါစၢ်လီၤဘၣ်နီၤ. ဂံၢ်ဘါစၢ်လီၤ. ဘၣ်ဆၣ်န့ၣ် အဝဲသ့ၣ်အတၢ်နာ်န့ၣ်ဂၢၢ်ကျၢၤ. လၢတၢ်နာ်တခီပၤန့ၣ် အိၣ်ဒီးတၢ်ဂံၢ်ဆူၣ်ဘါဆူၣ် အဃိသတးဒီး ကစၢ်တဲအဝဲသ့ၣ်ဘၣ်နီၤ, ဟံးဃာ်တၢ်နာ်, တၢ်လၢအိၣ်ဒီးပှၤ ပကဘၣ်ဟံးဃာ်ဂၢၢ်ကျၢၤ. အဃိန့ၣ် ကစၢ်ယွၤစံးထီၣ်ပတြၢၤအီၤလီၤ. ပမ့ၢ်ကွၢ်လၢ လံာ်လီၣ်ဖျါအဆၢဒိၣ် 3 အဆၢဖိ 8 န့ၣ်မ့ၢ်နီၤ, အဝဲန့ၣ် ကစၢ်စံးထီၣ်ပတြၢၤအဝဲသ့ၣ်, တၢ်စူၢ်တၢ်နာ်ဂံၢ်ဘါမ့ၢ်အိၣ်ဒီးအဝဲသ့ၣ်န့ၣ် ကစၢ်မ့ၢ်ဆံးဘၣ်ဆၣ်သနာ်က့န့ၣ် ကစၢ်ဟ့ၣ်ဂံၢ်ဘါအဝဲသ့ၣ်လၢ ကဘၣ်စှီၤဃာ်ဝဲကျၢၤကျၢၤ ပဝဲသ့ၣ်ဆၣ်မက့န့ၣ် ဘၣ်သ့ၣ်သ့ၣ်နီၤ, ပကဂံၢ်စၢ်ဘါစၢ်လီၤ. နာ်က့လၢတၢ်ဂံၢ်စၢ်ဘါစၢ်အပူၤန့ၣ် ပကစှီၤဃာ်ပတၢ်နာ်ကျၢၤကျၢၤဖိဘၣ်နီၤ. တၢ်လၢပနာ်တခါအံၤ ပဝဲသ့ၣ်ဘျၢထံခရံာ်ဖိ ပသရၣ်သမါသ့ၣ်တဖၣ်သိၣ်လိပှၤ ပနၢ်ဟူဘၣ်ကိးနံၤဒဲးလီၤ. အဝဲန့ၣ် ပတၢ်စူၢ်တၢ်နာ်န့ၣ် သုတကဒံကဒါတဂ့ၤ ထားလိုက်ပါတော့ ပှၤမ့ၢ်ဟဲတဲပှၤမနုၤမနုၤဂ့ၤန့ၣ် နားယောင်တဂ့ၤ ဒီးတၢ်လ့ပစီလၢအမ့ၢ် တၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်သ့ၣ်တဖၣ် မ့ၢ်ဘၣ်ပှၤဆၣ်မက့န့ၣ် သုကဒံသးကဒါတဂ့ၤ. မ့မ့ၢ်တခီ ပကကွၢ်ထီၣ်တၢ်လၢပကစၢ်အိၣ်လိၤလိၤ, ပမၤမ့ၢ်တဘၣ်ဘၣ် ပအိၣ်ဒီးသရၣ်သမါသ့ၣ်တဖၣ်လၢ ပကဃ့တၢ်ဟ့ၣ်ကူၣ်ဟ့ၣ်ဖး, ပကဃ့တၢ်မၤစၢၤလၢကဘါထုကဖၣ်စၢၤပှၤ အရ့ဒိၣ်လၢပတၢ်နာ်န့ၣ် ကဘၣ်ဂၢၢ်ကျၢၤဝဲန့ၣ်လီၤ. ဒီးလၢဖဲ Monday Dawn Prayer န့ၣ် ပသရၣ်ဒိၣ်ဟ့ၣ်ခီဟ့ၣ်နီၤဝဲဒၣ်ကစၢ်ကလုၢ်ကထါန့ၣ် တၢ်တစဲးဖိလၢအိၣ်ဒီးပှၤ, တၢ်တစဲးဖိလၢအိၣ်ဒီးပှၤန့ၣ် ပသုတမၤလီၤဘၢတဂ့ၤ. မ့မ့ၢ်တခီန့ၣ် တၢ်တစဲးဖိလၢအိၣ်ဒီးပှၤန့ၣ် ပကဟံးဃာ်ဂၢၢ်ကျၢၤ တကးဒံးဘၣ် ပကလုၢ်ထီၣ် ပကမၤလၤကပီၤကစၢ်ယွၤလၢတၢ်သ့အိၣ်ဒီးပှၤ ဒ်သိးတနီၤနီၤဘၣ်နီၤ ပမၤတသ့ဘၣ် ယၤဆၣ်မက့ လၢညါခီန့ၣ် ယတဲဒ်န့ၣ်လီၤ ယမၤတသ့ဘၣ်ဒ်န့ၣ်လီၤ. ဘၣ်ဆၣ်သနာ်က့ဒီး အလီၢ်တအိၣ်လၢပသးဆံးဘၣ် ပမၤသ့ဖဲအတၢ်သ့အိၣ်ဒီးပှၤန့ၣ် ပမၤသ့လီၤ. ဘၣ်မနုၤလဲၣ်ဆိုဒီး ကစၢ်ခရံာ် ကစၢ်ယွၤဟ့ၣ်ပှၤတၢ်လၢ်န့ၣ် တဒ်သိးဘၣ် တဒ်သိးဘၣ်. ဒီးတဂၤန့ၣ်တမျိုး တဂၤတဝဲ ပသရၣ်ဒိၣ်စိဒ့တၢ်သ့, ဟီတရၣ်တၢ်သ့, ဝံၤဒီး ဆိကမိၣ်ဆိကမးတၢ်သ့, ကွဲးတၢ်သးဝံၣ်သ့, အဝဲန့ၣ် ပမၤဒီးအီၤတဘၣ်ဘၣ်. ဒ်န့ၣ်စ့ၢ် ဒ်သိးပသရၣ်ဖီကဘိၣ်စိၤလၢအဝဲန့ၣ် တၢ်ကစီၣ်စိၤလၢဖျဲးပသ့လီၤ. ဒီးပှၤလီၤဆ့ၣ်နီၤအူတၢ်အူ ကတိၤတၢ် တူၢ်လိာ်တၢ် စံးဘျုးတၢ် ဖျဲးပသ့လီၤ. ပမၤဒီးအီၤတသ့ဘၣ်. ပသရၣ်မုၣ်ဆၣ်လါမုၣ် အဝဲမၤထါ စံးပျးလီၤ. ပမၤဒီးအီၤတသ့နီတဂၤဘၣ်. အဝဲန့ၣ်မ့ၢ်ဒၣ်တၢ်လၢ်သ့ၣ်တဖၣ်လီၤဘၣ်နီၤ. ဆိုတော့ ပကဆိကမိၣ်လီၤပသး ယဲန့ၣ်ကစၢ်ယွၤဟ့ၣ်ယၤ ယတၢ်လၢ်အိၣ်တၢ်မနုၤလဲၣ်. ယမၤလၤကပီၤက့ၤကစၢ်လၢယတၢ်လၢ်ဖိန့ၣ် ကသ့ဒ်လဲၣ်. တလိၣ်ပသးဆံးဘၣ်လၢပလီၢ်ပကျဲ တဂၤဒ်သိးပဝဲသ့ၣ်မိၢ်သ့ၣ်တဖၣ်ခဲအံၤနီၤ ပပာ်ဖှိၣ် ထီၣ်ပသး ပသးဝံၣ်ယၤတၢ်လၢပကစံးထီၣ်ပတြၢၤကစၢ်ယွၤ, ပကမၤလၤကပီၤကစၢ်ယွၤ, အဝဲန့ၣ်မ့ၢ်ဒၣ်ပဟ့ၣ်ထီၣ်ပတၢ်လၢ်ဖိသ့ၣ်တဖၣ်လီၤဘၣ်နီၤ. အဃိသတးဒီး တလိၣ်လၢပသးဆံးဘၣ်, တဂၤတဂၤပတၢ်လၢ်ဖိသ့ၣ်တဖၣ် ပကဟ့ၣ်ထီၣ်က့ၤလၢကစၢ်ယွၤ မ့ၢ်ဆံးဆံးဘၣ်ဆၣ်သနာ်က့နီၤ ပကစှီၤတံၢ်ဃာ် ပတၢ်နာ်ကျၢၤကျၢၤ, ပကစှီၤတံၢ်ဃာ် ပတၢ်လၢအအိၣ်ဒီးပှၤကျၢၤကျၢၤ, ပကမၤလၤကပီၤသကိးကစၢ်ယွၤလၢာ်ဂံၢ်လၢာ်ဘါ, အဝဲန့ၣ် အလီၢ်အိၣ်ဝဲဒၣ်လီၤ. ဒ်သိးယၤန့ၣ် ဒ်သိးဒၣ် ယတၢ်အိၣ် ယတၢ်နၢ်ပၢၢ်အသိးဘၣ်နီၤ, ဒ်သိးယတၢ်နၢ်ပၢၢ်အသိး မ့ၢ်ဒၣ် ပဟ့ၣ်ဒုးသ့ၣ်ညါလီၤပသးစၢ်လီၤဘၣ်နီၤ. အဃိန့ၣ် အလီၢ်အိၣ်ဝဲဒၣ်လၢ ပကဘၣ်သးခုလၢ ပကဟ့ၣ်ဆၢက့ၤကစၢ်လၢပတၢ်လၢ်ဖိတခီ, တလိၣ်လၢပသးသုးဘၣ်, တလိၣ်လၢပသးဆံးဘၣ်နီၤ. လၢပတၢ်အိၣ်မူပူၤမး တဘျီတဘျီန့ၣ် ပမ့ၢ်ပှၤကညီအဃိသတးဒီး ကစၢ်ခရံာ်တဲပှၤလီၤလၢဟီၣ်ခိၣ်န့ၣ် သုကဘၣ်အဖှီၣ်လီၤ. ဘၣ်ဆၣ်ဒီးတလိၣ်လၢပပျံၤတၢ်ဘၣ်. ကစၢ်န့ၣ်မ့ၢ်ပှၤလၢအမၤနၢၤဟီၣ်ခိၣ် အဃိသတးဒီး ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ကိၢ်တၢ်ဂီၤတၢ်ကီထဲလဲၣ်ထဲလဲၣ်ဘၣ်ဆၣ်သနာ်က့ ပကစၢ်အိၣ်ဒီးပှၤ ခဲအံၤဒၣ်လဲာ်န့ၣ် ပကစၢ်အိၣ်လၢပသိးပကျါနီၤ. အဃိသတးဒီး ပဘၣ်သ့ၣ်ညါလီၤပသး, ပတမ့ၢ်ပှၤနါစိၤဘၣ်, ပမ့ၢ်ကစၢ်အပှၤ, ပကစၢ်အိၣ်ဒီးပှၤထီဘိတဘိယူၢ်ဃီလီၤ. ပကစၢ်န့ၣ်မ့ၢ်အဲၣ်ဒိးဝဲဒၣ်လၢ ပကအိၣ်ဘူးဒီးအီၤ, အဲၣ်ဒိးဝဲဒၣ်လၢပကသန့ၤပသးလၢအီၤ, အဲၣ်ဒိးဝဲဒၣ်လၢပကရ့ဒီးအီၤဘူးဘူးတံၢ်တံၢ် ပကရ့ဒီးပကစၢ်ခီဖျိတၢ်ဖးလံာ်စီဆှံ, ပကရ့ဒီးပကစၢ်ခီဖျိတၢ်ထုကဖၣ်, ပကရ့ဒီးပကစၢ်ခီဖျိတၢ်ဟဲဘူၣ်ထီၣ်ဘါထီၣ်သကိးတၢ်ဖဲအံၤ, အိၣ်သကိး အိၣ်သကိးအိၣ်ပဟၢကတိၤသကိးကစၢ်အကလုၢ်ကထါ, အိၣ်သကိးပာ်ဖှိၣ်ထီၣ်သးတၢ်ထုကဖၣ် လၢပှၤဆူးပှၤဆါအဂီၢ်, ပှၤဘၣ်ကီဘၣ်ခဲအဂီၢ်, လၢဟံၣ်ဖိဃီဖိတၢ်ကီတၢ်ခဲအဂီၢ်ဒ်န့ၣ်စ့ၢ်ကီး, အနီၢ်ကီၢ်န့ၣ် ပကဘၣ်ပာ်ဖှိၣ်ပသးဒ်န့ၣ်, အဝဲန့ၣ်မ့ၢ်ဒၣ်တၢ်ရ့ဒီးကစၢ်ယွၤလီၤ. အဃိသတးဒီး တလိၣ် ပအိၣ်ဘၣ်လၢခ့ခါဆၢကတီၢ်ကီခဲ ဘၣ်ဆၣ်သနာ်က့ဒီး အလီၢ်တအိၣ်လၢပဘၣ်ယိၣ်တၢ်ဘၣ်. ယဲယနီၢ်ကစၢ်ဒၣ်ယဲန့ၣ်မး တၢ်ကွၢ်ဆၢၣ်မဲာ်ဒုးအိၣ် ပှၤသ့ၣ်ညါလီၤ. ယဲထီဘိလၢညါခီန့ၣ် ယသးဆံးမးနီၤ, ယ trauma အိၣ်, ဘၣ်မနုၤလဲၣ်ဆိုတော့ မ့ၢ်ဘၣ်ဃးလၢခရံာ်ဖိဟံၣ်ဖိဃီဖိန့ၣ် ယရှောင် ယရှောင် ယတလဲၤဘါယွၤဘၣ်, ယအိၣ်လၢဝ့ၢ်တကူၣ်န့ၣ်မး တၢ်မၤဘူၣ်အလံာ်ဒၢအိၣ်တၢ်န့ၣ် ယဟဲက့ၤစိာ် ဒီးယမၢပှၤလဲၤစိာ်န့ၢ်ယၤလီၤ. ဘၣ်မနုၤလဲၣ် ယ trauma အိၣ်, ယဆိကမိၣ်သးလၢယဲယဟံၣ်ဖိဃီဖိန့ၣ် တဆၢပဲာ်ဘၣ်နီၤ ဒ်န့ၣ်စ့ၢ်, ဘၣ်ဆၣ်သနာ်က့န့ၣ် ယထံၣ်ဒီးသရၣ်ဒိၣ်တနီၤနီၤ တဂၤခံဂၤဘၣ်နီၤ, အဝဲသ့ၣ်စ့ၢ်ကီး တဆၢပဲာ်လီၤ. ဘၣ်ဆၣ်သနာ်က့ ကဲထီၣ်သရၣ်ဒိၣ် ဒီးအဝဲသ့ၣ်န့ၣ် အုၣ်အသး အုၣ်အသးနီၤ, ဘၣ်မနုၤလဲၣ်ဆိုလို့ရှိရင် တလိၣ်သးဆံးဘၣ်. ဘၣ်မနုၤလဲၣ် ပတၢ်စူၢ်တၢ်နာ်အိၣ်, ပတၢ်စူၢ်တၢ်နာ်ကဂၢၢ်ကျၢၤ, ပကဘၣ်ကဲထီၣ် ဒိဂ့ၤတဲာ်ဘၣ်. အဃိန့ၣ် သးဝဲစ့ၢ်ကီး သးဂုာ်ကျဲးစၢးလီၤ. ယဲစ့ၢ်ကီး ယဂုာ်ကျဲးစၢးဒ်န့ၣ်ဘၣ်နီၤ, ဆိုတော့ ကဲထီၣ်န့ၢ်က့ၤယၤ တၢ်ဂံၢ်တၢ်ဘါဘၣ်နီၤ. ဒီး ပမ့ၢ်ကွၢ်လၢလံာ်စီဆှံခံဆၢတဆၢန့ၣ် ယိၤၡူအဆၢဒိၣ် 1 အဆၢဖိ 7 နီၤ, အဝဲထဲပာ်ဆူၣ်နသးဒီးတံၤထီၣ်တက့ၢ်, ဒ်သိးနကပလီၢ်နသး, ဒီးမၤတၢ်ဒ်ကယဲၢ်တၢ်သိၣ်တၢ်သီလၢယခ့ယပှၤစီၤမိၤၡ့မၤလိာ်နၤတက့ၢ်. စုထွဲမ့ၢ်ဂ့ၤ, စုစ့ၣ်မ့ၢ်ဂ့ၤ, ဃၣ်ကပၤအီၤတဂ့ၤ, ဒ်သိးဖဲနလဲၤတၢ်တပူၤလၢ်လၢ်န့ၣ် နကဘီၣ်ထီၣ်လီၤ. စီၤယိၤၡူအနီၢ်ကစၢ်ဒၣ်ဝဲမ့ၢ်ပှၤသးစၢ်လီၤ. စီၤမိၤၡ့အမူအဒါသ့ၣ်တဖၣ်န့ၣ် အဝဲကဘၣ်ဟံးထီၣ်ဝဲလီၤ. တၢ်ကိၢ်တၢ်ဂီၤဘၣ်အီၤလီၤ. အဃိသတးဒီး အဝဲဃ့တၢ်လၢကစၢ်ယွၤလီၤ. ပဂံၢ်စၢ်ဘါစၢ် ပတၢ်ကီတၢ်ခဲအိၣ်, ဘၣ်ဆၣ်န့ၣ် ပသုတဃ့ၢ်ဆူပှၤကညီအိၣ်လၢဆိတဂ့ၤ. မ့မ့ၢ်တခီန့ၣ် ပကဃ့တၢ်လၢကစၢ်ယွၤ, ပကဃ့တၢ်ဟ့ၣ်ကူၣ်ဟ့ၣ်ဖးလၢကစၢ်ယွၤ, ပကဘါထုကဖၣ်တၢ်, ပကတဲကစၢ်လၢပဂ့ၢ်ပကျိၤ, ကစၢ်ယွၤအိၣ်ဒီးပှၤလီၤ. အဃိန့ၣ် ပသ့ၣ်ညါလၢကစၢ်ယွၤကမၤစၢၤပှၤလီၤ. ဒ်စီၤယိၤၡူ အဝဲအိၣ်ဘၣ်လၢဘၢၣ်ကဝီၤကီခဲလီၤနီၤ, ဘၢၣ်ကဝီၤကီခဲလီၤ. ဒီးဘၣ်ဆၣ်သနာ်က့ဒီး အဝဲန့ၣ် မ့ၢ်ပှၤတဂၤလၢပာ်ဒိၣ်ကစၢ် ဟံးဃာ်အတၢ်စူၢ်တၢ်နာ်ကျၢၤကျၢၤအဃိသတးဒီး ခီဖျိမၤနၢၤဝဲန့ၣ် ကဲထီၣ်ခိၣ်နၢ်လၢအဂ့ၤတဂၤန့ၣ်လီၤ. ဒီးယနီၢ်ကစၢ်ဒၣ်ယဲန့ၣ် လၢယအိၣ်ဘၣ်လၢယဘၢၣ်ကဝီၤလၢ ယတချုးဟဲက့ၤဖဲအံၤအခါဘၣ်နီၤ, တမ့ၢ်လၢပှၤယအိၣ်လၢဝ့ၢ်တကူၣ်န့ၣ် အနံၣ် 43 နံၣ်, ဘၣ်ဆၣ်န့ၣ် ယအိၣ်လၢယမံၤပှၢ်အဟံၣ်န့ၣ် 18 နံၣ်, 18 နံၣ်အတီၢ်ပူၤန့ၣ် ယဘၣ်အိၣ်လၢဘၢၣ်ကဝီၤကီကီခဲခဲလီၤ. နီၢ်ဒီမါဝၤ တၢ်နၢ်ပၢၢ်လိာ်သးအိၣ်, တၢ်အဲၣ်တၢ်ကွံအိၣ်, တၢ်ဝံသးစူၤအိၣ်, တၢ်ဆီၣ်လီၤသးအိၣ်, ခံဂၤအဘၢၣ်စၢၤတဘၣ်တၢ်မနုၤမးဘၣ်. ဘၣ်ဆၣ်ဒီးလၢ တၢ်လၢပထီၣ်ပှၢ်လံန့ၣ် တမ့ၢ်ပှၤခံဂၤအတၢ်မၤဘၣ်, ခံဒူၣ်အတၢ်မၤ ဒီးဘၢၣ်ကဝီၤခံဖုအတၢ်မၤ ကဲထီၣ်အသးဒ်န့ၣ်. အဃိသတးဒီး ယဲန့ၣ် ယကွၢ်ဆၢၣ်မဲာ်ဘၣ်လၢ ယကဲပှၤခရံာ်ဖိတဂၤလီၤ. ယအိၣ်ဘၣ်လၢပှၤဘါတၢ်ဂီၤသ့ၣ်တဖၣ်အကဆူး, ဘၣ်ဆၣ်သနာ်က့န့ၣ် ယသ့ၣ်ညါလီၤယသးတဘျီဃီလီၤ. ကစၢ်ယွၤဧၢ, ယဆှီဃာ်နၤ ယစုတကျၢၤဘၣ်. ဆီဃာ်ယၤ, ဆီဃာ်ယၤကျၢၤကျၢၤလီၤ. ဘၣ်ဃးလၢတၢ်စူၢ်တၢ်နာ်န့ၣ် ဟဲမၤယၤနီတစဲးတဂ့ၤ. မ့ၢ်ဘၣ်ဃးလၢတၢ်စူၢ်တၢ်နာ်ဘီန့ၣ် ယပူလိထီၣ်ယသး ဒီးယဆၢထၢၣ်ဂၢၢ်ကျၢၤလီၤ. ယလဲၤဘါယွၤပှၤဃါယၤဘၣ်ဆၣ်ယလဲၤလီၤ. ယဟဲက့ၤ ပှၤကွၢ်စောင့်ယၤဘၣ်ဆၣ်ယလဲၤလီၤ. အဝဲန့ၣ်ယအိၣ် 18 နံၣ်အတီၢ်ပူၤ ဘၣ်မနုၤလဲၣ်ဆိဒီး ယဖိအဘၣ်အီၤန့ၣ် အဝဲန့ၣ် မ့ၢ်လဲၤကဘီတဘျီတဘျီန့ၣ် လၢညါခီန့ၣ် တမ့ၢ်ဒ်သိးခဲအံၤဘၣ်. ခဲအံၤဆိပှၤလဲၤဒၣ် 6 လါ ပှၤဟဲက့ၤ 6 လါ ပှၤဟဲက့ၤ လၢညါခီန့ၣ် 2 နံၣ်တခီ 2 နံၣ်တခီ ဒ်န့ၣ်စ့ၢ် ဖးယံာ်ကံဘၣ်နီၤ ဖးယံာ်ကံဆိဒီးယဲန့ၣ် ယဆၢထၢၣ်ဂၢၢ်ကျၢၤလၢ ယတၢ်စူၢ်တၢ်နာ်အပူၤလၢကစၢ်ယွၤအဂံၢ်အဘါလီၤ. ဒီးယခီဖျိမၤနၢၤ, ယခီဖျိမၤနၢၤအဃိသတးဒီး ယအိၣ်ဒီးတၢ်သးခု, ယအိၣ်ဒီးတၢ်သူၣ်မံသးမုာ်, ဘၣ်မနုၤလဲၣ် ယပလၢၢ်ဘၣ်ကစၢ်ယွၤအိၣ်ဒီးယၤလီၤတံၢ်လီၤဆဲး, ဒီးကစၢ်ယွၤန့ၣ် မ့ၢ်ယဂံၢ်ယဘါလီၤတံၢ်လီၤဆဲးအဃိသတးဒီး ယတသးဒ့ဒီနီတစဲးဘၣ်. တၢ်ဆီၣ်သနံးအိၣ်အါမး, ဘၣ်ဆၣ်သနာ်က့န့ၣ် ယခီဖျိမၤနၢၤဒၣ်လၢကစၢ်ယွၤအဂံၢ်အဘါလီၤ. ဒီးလၢ 18 နံၣ်ဝံၤဒီးတဘျီဃီန့ၣ် ပအိၣ်ဖး, ပအိၣ်ဖးတဘျီဃီန့ၣ် ယဟံၣ်န့ၣ် ယကဲစီၤပၤလီၤ. ဒ်န့ၣ်စ့ၢ်ဘၣ်နီၤ, ဒ်န့ၣ် ပှၤဖဲယအဲၣ်ဒိးမၤဘၣ်ဆၣ်န့ၣ် တမံၤလီၤ. ယဖိတဆံအီၤန့ၣ် ဘၣ်ကူဝဲဒၣ်လၢဟံၣ်ခံဖျၢၣ်အဘၢၣ်စၢၤဘၣ်နီၤ, ဒီးဒိၣ်ထီၣ်ဘၣ်လၢအဖံဆၢအဟံၣ်စိၤဒီး ယတဲပျးဘၣ်ဆၣ်သနာ်က့န့ၣ် အဝဲန့ၣ် မ့ၢ်ဟဲတုၤလၢယအိၣ်ဒီး ပဘါယွၤဒီး ပဘါယွၤဒီးဘါသကိးတၢ် ဒီးပသးဝံၣ်တၢ် ဒ်န့ၣ်စ့ၢ် မ့ၢ်က့ၤတုၤလၢအဖံဆၢအဟံၣ်ဒီး ဒ်ကန့ၣ်လီၤဘၣ်နီၤ. တုၤလၢမုၢ်မဆါတနံၤအံၤလီၤ ယဘါထုကဖၣ်တၢ်, ယနာ်လၢမုၢ်တနံၤကစၢ်ယွၤကမၤတၢ်လီၤလး ဘၣ်မနုၤလဲၣ်ဆိဒီး အဝဲသ့ၣ်သ့ၣ်ညါ ပဖံလၢဖဲအံၤတဂၤကတိၤတၢ် ဒီးဖံလၢဘၣ်ခီတဂၤကတိၤတၢ်, မုၢ်ဂၤဖးတံၢ်လၢဖဲအံၤတဖုကတိၤတၢ် ဒီးမုၢ်ဂၤဖးတံၢ်လၢဘၣ်ခီတဖုကတိၤတၢ် တဒ်သိးလီဝဲလီၤန့ၣ် အဝဲသ့ၣ်သ့ၣ်ညါဘၣ်နီၤ. အဃိန့ၣ် ယဝၤစူးကွံာ်သးဝံၤဒီး ယကဟဲက့ၤလီၤန့ၣ် အဝဲသ့ၣ်တဲ ကိစ္စအီၤအတွက်တအိၣ်ဘၣ်တဲ့, အသိုင်းအဝိုင်းမတူတဲ့အခါကျလို့ရှိရင်တဲ့, နတူၢ်ဆါခီၣ်ဆါနသးယံာ်တ့ၢ်လံ, နဝံသးစူၤတၢ်ယံာ်တ့ၢ်လံ, ဒီးပှၤထံၣ်နတၢ်ဂ့ၤဘၣ်ဆၣ် ပှၤတအၢၣ်လီၤဘၣ်. အဃိသတးဒီး ကွၢ်လၢနစိတ်ချမ်းသာန့ၣ် အိၣ်စ့ၢ်ဟီဆိ ယဟဲက့ၤလီၤ. ယပာ်တံၢ်တၢ်ခဲလၢာ်ဒီး ယဟဲက့ၤလၢတၢ်သူၣ်ခုသးခုလီၤ. ဒီးယဟဲက့ၤအိၣ်ဘၣ်ဖဲအံၤ, ဒီးယတဲတၢ်မ့ၢ်တၢ်တီလီၤ. ယဟဲက့ၤအိၣ်ဘၣ်ကစၢ်ယွၤအဘျုးအဖှိၣ်လီၤ. ယအိၣ်ဘၣ်လၢစီၤဒံသီခရံာ်တၢ်အိၣ်ဖှိၣ်, ဘၣ်ထွဲဒီးဖိမုၣ်သ့ၣ်တဖၣ်လၢပိာ်မုၣ်ကရၢကီလီၤ, ဖိမုၣ်ဖိခွါသ့ၣ်တဖၣ်လၢခရံာ်တၢ်အိၣ်ဖှိၣ်အပူၤကီလီၤ, ဒီးမုာ်ဘၣ်ယၤပျီၣ်ဘၣ်ယၤဒိၣ်မးန့ၣ်လီၤ. ယတၢ်ကိၢ်တၢ်ဂီၤတအိၣ်တၢ်နီတမံၤဘၣ်, ယသူၣ်ဖှံသးညီဒၣ်ထီဘိတဘိဃီလီၤ. အဝဲန့ၣ်မ့ၢ်ဒၣ်လၢယတၢ်စူၢ်တၢ်နာ်ဂၢၢ်ကျၢၤလၢကစၢ်အပူၤလီၤ. ယတဲဒူဒူဘူၣ်ဘၣ်နီၤ. အဃိန့ၣ် ဒီးပမ့ၢ်ကွၢ်ဘၣ်နီၤ, စီၤယိၤၡူစၢ်မ့ၢ်က့ အဝဲကဘၣ်ဆၢထၢၣ်ဝဲဒၣ်လၢ ပှၤအံၣ်စရ့လးဖိတဆၢ ထံၣ်ကစၢ်ယွၤအတၢ်မၤလီၤလးထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် ပူထီၣ်ကစၢ်ယွၤလီၤ. တၢ်မ့ၢ်တဘၣ်တပိၤတခါဝဲန့ၣ် သူၣ်ဂဲၤဖးခူကဒူးကဒ့ၣ်တီတၢ်ကမၣ်ဒ်န့ၣ်စ့ၢ်အိၣ်ဘၣ်နီၤ. ဘၣ်ဆၣ်န့ၣ် စီၤယိၤၡူန့ၣ် အဝဲမ့ၢ်ပှၤတဂၤလၢ ဂၢၢ်ကျၢၤလၢကစၢ်အပူၤ အတၢ်နာ်ဂၢၢ်ကျၢၤအဃိသတးဒီး ကဲထီၣ်ဝဲဒၣ်ခိၣ်နၢ်လၢအဂ့ၤတဂၤ လဲၤခီဖျိဝဲတၢ်ကီတၢ်ခဲသ့ၣ်တဖၣ်န့ၣ် အဃိသတးဒီး ဒ်ပတၢ်ဂ့ၢ်မိၢ်ပှၢ် ပတၢ်နီၤဖးတၢတခါတဲဝဲအသိးန့ၣ်နီၤ, ဟံးဃာ်လၢထံတၢ်စူၢ်တၢ်နာ်နီၤ, ပကဘၣ်ဟံးဃာ်ဂၢၢ်ဂၢၢ်ကျၢၤကျၢၤလီၤ. အဝဲန့ၣ်လၢဖံးပူၤဃီပူၤစ့ၢ်ကီး ဒ်အမ့ၢ်ခရံာ်ဖိဟံၣ်ဖိဃီဖိအသိးဒီး ပမ့ၢ်ပှၤခရံာ်ဖိကိးဂၤဒဲးလီၤ. ပမ့ၢ်ပှၤစူၢ်တၢ်နာ်တၢ်ကိးဂၤဒဲးလီၤ. ယနာ်လၢဖဲအံၤခရံာ်တၢ်အိၣ်ဖှိၣ် ပဒီပုၢ်ဝဲၢ်ပဖိပလံၤသ့ၣ်တဖၣ်နီၤ, အဃိန့ၣ် ပတၢ်စူၢ်တၢ်နာ်သ့ၣ်တဖၣ်န့ၣ် မိၢ်လၢတၢ်စူၢ်တၢ်နာ်အိၣ် ပၢ်လၢတၢ်စူၢ်တၢ်နာ်အိၣ် ဖိသ့ၣ်တဖၣ်လၢစးထီၣ်လၢလံၤလံၤထီၣ်ဘး Sunday school တၢ်စူၢ်တၢ်နာ်အိၣ်ဝဲဒၣ်လီၤ. အဃိသတးဒီး တဂၤဒီးတဂၤန့ၣ် ပကဘၣ် သဟဇာတဘၣ်နီၤ, ပကဘၣ်မ့ၢ်တၢ်ဃူတၢ်ဖိးလၢတၢ်နာ်အပူၤ ထဲန့ၣ်မး ပကမ့ၢ်ပှၤသ့ၣ်တဖၣ်လၢဒိၣ်ထီၣ်လၢပတၢ်နာ်, ဒီးဆူၣ်ထီၣ်လၢပတၢ်နာ်, ဒီးကကဲထီၣ်တၢ်သးခုလၢကစၢ်ယွၤအဂီၢ်ဘၣ်နီၤ. ပကသးခုလီၤ, ပတၢ်နာ်မ့ၢ်အိၣ်ဂၢၢ်ကျၢၤဒ်လၢပဟံၣ်ပူၤဃီပူၤ တၢ်မ့ၢ်ဟဲဘၣ်ပှၤဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် ပကကွၢ်ဆၢၣ်မဲာ် မိၢ်ပၢ်ဖိ သၢဖုကဖီၣ်လီၤအစု တဘျီဃီန့ၣ် တၢ်ကီတၢ်ခဲအိၣ်ဒ်လဲၣ် ပကတဲလီၤပသး ပဝဲန့ၣ် ပကဘါထုကဖၣ် ပကဃ့တၢ်လၢကစၢ်ယွၤ, တၢ်ဝဲန့ၣ် မ့ၢ်တၢ်ဘၣ်ကစၢ်ယွၤအသးကတၢၢ်လီၤ. ကစၢ်ယွၤအိၣ်ကတဲာ်ကတီၤအသးလၢကမၤစၢၤပှၤ ထီဘိတဘိယူၢ်ဃီလီၤ. သ့ၣ်ညါ, သ့ၣ်ညါဝဲ, ပကဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်တၢ်သ့ၣ်ညါဝဲ, ပတဲလၢပသ့ၣ်ညါလီၤပသးလီၤ. ဘၣ်ဆၣ်န့ၣ် ကစၢ်ယွၤသ့ၣ်ညါပှၤဒိၣ်နၢ်န့ၢ်ပသ့ၣ်ညါလီၤပသးဒံး. အဃိသတးဒီး အလီၢ်အိၣ်ဝဲဒၣ်လၢ ပတၢ်စူၢ်တၢ်နာ်ကဘၣ်ဂၢၢ်ကျၢၤ တကးဒံးဘၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ သန့ၤသးလၢကစၢ်ယွၤထီဘိ, ဒိၣ်ထီၣ်အါထီၣ်လၢတၢ်စူၢ်တၢ်နာ်, ဒိၣ်ထီၣ်အါထီၣ်လၢတၢ်သန့ၤသးလၢယွၤ, ဒိၣ်ထီၣ်အါထီၣ်လၢတၢ်နာ်ယွၤ တၢ်အဲၣ်ယွၤ, အဝဲန့ၣ်မ့ၢ်တၢ်အခီၣ်ထံးတဘီဘၣ်နီၤ. ခံဘီတဘီန့ၣ် ခရံာ်ဖိဟံၣ်ဃီဂၢၢ်ကျၢၤသပှၢ်ဒီး ပတၢ်အခိၣ်တီန့ၣ်မ့ၢ် တဲဝဲဒၣ် ခရံာ်ဖိဟံၣ်ဃီဂၢၢ်ကျၢၤသပှၢ် ယသ့ၣ်နီၣ်အဖုမုၢ်လၢာ်တဲလီၤ တဘၣ်တဲလၢပှၤခရံာ်ဖိအဟံၣ်အဃီတဂ့ၤဒီး ပှၤခရံာ်ဖိအဆီဒၣ်လဲာ်န့ၣ် ကဘၣ်လီၤဆီဒီးပှၤဆီဒီး တဲဝဲဒ်န့ၣ် တဲဘူးဒ်န့ၣ်ဘၣ်နီၤ. အဃိန့ၣ် နာ်က့န့ၣ် မုၢ်မဆါတနံၤအံၤန့ၣ် ပထံၣ်ဘၣ်ဘၣ်နီၤ လၢပဝဲသ့ၣ်ပှၤစူၢ်တၢ်နာ်တၢ် ပဒူၣ်ဖိထၢဖိ ပဟံၣ်ဖိဃီဖိသ့ၣ်တဖၣ် အါဒူၣ်အါထၢအကျါန့ၣ်မ့ၢ် တၢ်ဖုၣ်ထံၣ်ဖုၣ်ထီဖိသ့ၣ်တဖၣ်အိၣ် တၢ်တဃူတဖိးသ့ၣ်တဖၣ်အိၣ်ဝဲ တၢ်တမုာ်တခုၣ်အိၣ်ဝဲ တနီၤနီၤန့ၣ်မ့ၢ် လီၤမုၢ်လီၤဖးဒၣ်လဲာ်အိၣ်ဝဲဒၣ်ပထံၣ်ဘၣ်ဘၣ်နီၤ. မ့ၢ်တၢ်သးလီၤသးအုးလီၤ. ဘၣ်ဆၣ်သနာ်က့ဒီး ယဖးတၢ်အဝဲန့ၣ်ဒီး ဒ်သိးဟံၣ်ဃီကဂၢၢ်ကျၢၤဒီး ခရံာ်ဖိဟံၣ်ဖိဃီဖိန့ၣ် ပှၤသရၣ်သမါအါဒံအါဂၤနီၤ သိၣ်လိနဲၣ်ယုၤပှၤဘၣ်ဃးဒီး တၢ်အဲၣ်တၢ်ကွံကဘၣ်အိၣ်လၢဟံၣ်ပူၤ, တၢ်ဃူတၢ်ဖိးကဘၣ်အိၣ်လၢဟံၣ်ပူၤ, ဒီးတၢ်ဝံသးစူၤတၢ်ဆီၣ်လီၤသး တၢ်နၢ်ပၢၢ်လိာ်သးကဘၣ်အိၣ်လၢဟံၣ်ပူၤ, ပသ့ၣ်ညါပနၢ်ပၢၢ်ကိးဂၤဒဲးလီၤ. ဘၣ်ဆၣ်နာ်က့မ့ၢ် ပကမၤမ့ၢ်တထီၣ်ဘးဘၣ်နီၤ. အဝဲန့ၣ် တဘျီတခီၣ်န့ၣ်မ့ၢ် ပတထီၣ်ဘးဘၣ်. ယနီၢ်ကစၢ်ဒၣ်ယဲန့ၣ်မ့ၢ် ယဟံၣ်ဖိဃီဖိန့ၣ် ခရံာ်ဖိဟံၣ်ဖိဃီဖိတဆၢပဲာ်လီၤ. ဘၣ်ဆၣ်သနာ်က့န့ၣ် မ့ၢ်ဘၣ်တဲ တီတီန့ၣ်မ့ၢ် တၢ်နၢ်ပၢၢ်လိာ်သးအိၣ်, တၢ်အဲၣ်အိၣ်, တၢ်ဝံသးစူၤအိၣ်, တၢ်ဆီၣ်လီၤသးအိၣ်, တၢ်ပျၢ်တၢ်ကမၣ်အိၣ်. ဘၣ်မနုၤလဲၣ် တဘျီတခီၣ်န့ၣ်မ့ၢ် ယဖိ ဖိဆံးဘၣ် မ့ၢ်ဟဲလၢပအိၣ် ဆိုလို့ရှိရင်လဲ ဟဲတဘျီတခီၣ်ဆိဒီး အဲၣ်ဒိးလၢပကလိၣ်လိုက်အီၤဒ်န့ၣ်စ့ၢ်စိ ယဖိအပၢ်န့ၣ် အကလုၢ်ဒိၣ်ထီၣ်ဘၣ်နီၤ ဒ်န့ၣ်စ့ၢ်စိဒီး ယတဲအီၤဘၣ်နီၤ တၢ်လၢ ပဖိန့ၣ် ကစၢ်ယွၤဟ့ၣ်ပှၤဘၣ်နီၤ အဝဲသ့ၣ်န့ၣ် ကဲထီၣ်လၢပဃိလီၤ. တဘၣ်တဲအီၤစူၤစူၤကိၤကိၤဒ်န့ၣ်တဂ့ၤ. နတဲတၢ်ကတိၤစူၤစူၤလၢတၢ်ကတိၤအဝဲအံၤလီၤ. စၤစၤလၢတၢ်ကတိၤအဝဲအံၤလီၤ. အဃိန့ၣ် တဘၣ်တဲလၢပှၤကညီရ့ၣ် ဆၣ်ဖိကီၢ်ဖိရၣ် ကၠဲးဒၣ်တၢ်ကတိၤအပူၤလီၤ. သိးဒီးလံ အဝဲတတဲမနုၤမးဘၣ် ဘၣ်ဆၣ်လၢခံကဒီး အဖိရှဲရှဲ ကွဲးယၤ ဆိုလို့ရှိရင် လံ ဒီး ယဃ့ဝံသးစူၤနၤလီၤဒီး နတဲဘူး နတဲယၤထီဘိလီၤ ဘၣ်ဆၣ်သနာ်က့န့ၣ် ဗြုန်းကနဲ ပေါ့နော် အဲ့ဒီအကျင့်တွေက အမြဲတမ်း ဗြုန်းကနဲ ဆို ပြန်ပြန်ပေါ်လာတယ် ပေါ့နော် ဒ်န့ၣ်စ့ၢ်အဃိန့ၣ် ဆိုတော့ ပနၢ်ပၢၢ်လိာ်ပသး ပေါ့နော် ယတအိၣ်လၢဟံၣ်ဘၣ် ယဟဲလၢတီအူ ယဟဲကွၢ်ယမိၢ် ယသကိးသရၣ်သမါသ့ၣ်တဖၣ် လၢဝ့ၢ်တကူၣ်မ့ၢ်ဂ့ၤ လၢတီအူမ့ၢ်ဂ့ၤ မ့ၢ်လဲၤနီၤ ဒ်သိးသရၣ်ဒိၣ်ပီလူးထူအိၣ်တၢ်အိၣ် မ့ၢ်လဲၤ မ့ၢ်လဲၤဆို ယတအိၣ်လၢဟံၣ်ဘၣ် ဘၣ်ဆၣ်သနာ်က့န့ၣ်မ့ၢ် အဝဲသူၣ်ခုသးခု ဒီးယဖိဒိၣ်စၢ်လံၤရှဲမ့ၢ်လဲၤသူၣ်ခုသးခု တၢ်အဲၣ်တၢ်ကွံအိၣ် ပေါ့နော် ဒ်န့ၣ်စ့ၢ် အဃိသတးဒီး ယဟံၣ်ယဃီန့ၣ် ကျၢၤတုၤလၢယဝၤစူးကွံာ်သးတစုလီၤ. ကျၢၤလီၤ တၢ်အဲၣ်တၢ်ကွံကျၢၤလီၤ တၢ်နၢ်ပၢၢ်လိာ်သးကျၢၤလီၤ. ယလဲၤဘါယွၤ အဝဲမ့ၢ်အိၣ်န့ၣ် အဝဲလဲၤဆှၢယၤ တဘျီတခီၣ်ဒုးဆ့ၣ်နီၤ ဘၣ်ဆၣ်န့ၣ် သးဘၣ်ဆ့ၣ်နီၤ သးဘၣ်ဆၢထၢၣ် အဲလိာ် ပေါ့နော် ပမ့ၢ်ရံၣ်လံာ်စီဆှံဒီး ပမ့ၢ်သးဝံၣ်တၢ် ဆိုလို့ရှိရင် ဒ်သိး praise and worship ဆို ဘၣ်ဆၢထၢၣ် ပဘၣ်သးဝံၣ်တၢ် ဒီးဒဲစုတနီၤ ပၠၣ်စုတနီၤ အိၣ်ဒ်န့ၣ်စ့ၢ် ဆိုတော့ ဒ်န့ၣ်စ့ၢ်ကဒီး သးမၤတဘၣ်ဘၣ်ဒဲး ဆိုတော့ အဝဲလၢခံဒီးတပိာ်ယခံဘၣ် ပေါ့နော် ဒ်န့ၣ်စ့ၢ် ဘၣ်ဆၣ်သနာ်က့န့ၣ် လံာ်စီဆှံန့ၣ် နၢ်ပၢၢ်ဝဲ သ့ၣ်ညါဝဲ လၢကဘီခိၣ်န့ၣ် mission ရှဲဟဲထီၣ် mission ရှဲဟဲထီၣ်ဆို ဆွေးနွေးဒီးအီၤတဘျီဃီန့ၣ် အဝဲသူၣ်ခုသးခုဒီး ဆွေးနွေး ဝဲလီၤ. အတၢ်ဟ့ၣ်အီၤလံာ်စီဆှံသၢဘ့ၣ်န့ၣ် ပှၤကညီကျိာ် ပယီၤကျိာ် ကလၤဝါကျိာ် ဟဲက့ၤစိာ်န့ၢ်ယၤခဲလၢာ်ခဲဆ့ ဒ်န့ၣ်စ့ၢ် ပေါ့နော် တၢ်နၢ်ပၢၢ်လိာ်သးအိၣ်အဃိသတးဒီး ဟံၣ်မုၢ်ဃီပၢၤ ဟံၣ်ဃီဂၢၢ်ကျၢၤဝဲဒၣ်လီၤ ပေါ့နော် ဒီး ယစဉ်းစားလီၤ ပအါတက့ၢ်ပနၢ်ဟူဘၣ်လၢဟံၣ်ဒူၣ်ဃီထၢသ့ၣ်တဖၣ်န့ၣ် တၢ်ဒ်န့ၣ်သ့ၣ်တဖၣ်လီၤ. ကဘၣ်မ့ၢ်ဟံၣ်မုၢ်ဃီပၢၤ ကဘၣ်အိၣ်ဒီးတၢ်နၢ်ပၢၢ်လိာ်သး မိၢ်လၢမိၢ်လီၤ ပၢ်လၢပၢ်လီၤ ဖိလၢဖိလီၤ စီ ယဲအံၤန့ၣ် ယကဘၣ်မၤဒ်လဲၣ် ဘီ ယဖးလံာ်စီဆှံအီၤန့ၣ် အံၤတခီန့ၣ် တုၤလၢလံာ်မးသဲ ဘီန့ၣ် ယဖးလံာ်မးသဲ အဆၢဒိၣ် 5 ဒီးယစးထီၣ်ဖးကစၢ်ခရံာ်အတၢ်စံၣ်တဲၤတဲလီၤလၢကစၢၢ်ဒီခိၣ် တဘျီဃီန့ၣ် ယဖး ဖးဖးဖးဒီး ဆွဲဆောင် ဆိုတော့လေ ယဖးဖးဖးဒီး တုၤလၢ အဆၢဖိ 7 နီၤ အဆၢဖိ 7 အဆၢဒိၣ် 7 အဆၢဖိ 26 တုၤလၢ 27 တဘျီန့ၣ် ကစၢ်ခရံာ်န့ၣ် မၤကတၢၢ်ဝဲဒၣ် အတၢ်စံၣ်တဲၤတဲလီၤလၢ ဟံၣ်လီၤပှီၢ်အဂ့ၢ် ဟံၣ်လီၤပှီၢ်အဂ့ၢ်, ဒီးပှၤလၢအနၢ်ဟူယကလုၢ်ကထါအံၤ ဒီးတတိၢ်န့ၢ်ဘၣ်ဝဲကိးဂၤဒဲးန့ၣ်, ယကဒိလီၤအီၤလၢပှၤဟးဂီၤဖိလၢအသူၣ်ဟံၣ်လၢမဲာ်ခိၣ်လီၤ. ဒီးတၢ်ဟဲစူၤ, ဒီးထံလုၢ်ဘၢတၢ်, ဒီးကလံၤအူ, ကလံၤအူဘၣ်တၢ်ဒီးလီၤဘၣ်ဝဲလၢဟံၣ်တဖျၢၣ်န့ၣ်, ဒီးလီၤပှီၢ်ဝဲလီၤ. ဒီးအလီၤပှီၢ်န့ၣ်ဒိၣ်လီၤ. ပကဆိကမိၣ်ကွၢ်ဘၣ်နီၤ, ဘၣ်မနုၤဃိလၢပှၤတဂၤအံၤ သူၣ်လီၤအဟံၣ်လၢမဲာ်ခိၣ်လဲၣ်. တၢ်သံကွၢ်ဟဲထီၣ်ဘၣ်နီၤ, တၢ်ဆိကမိၣ်ဟဲထီၣ်, ဘၣ်မနုၤဃိလၢသူၣ်လီၤအဟံၣ်လၢမဲာ်ခိၣ်လဲၣ်. တၢ်ပဟံၣ်ဖိဃီဖိတဒူၣ်ပကသူၣ်ထီၣ်, ဘၣ်မနုၤဃိလၢပဘၣ်သူၣ်လၢမဲာ်ခိၣ်လဲၣ်. ပှၤဒ်လဲၣ်စါလဲၣ် ပေါ့နော် ပကဘှီထီၣ်ဟံၣ်တဖျၢၣ် ဆိုလို့ရှိရင် ပကဘၣ်ပာ်ဖှိၣ်တၢ်ဖိတၢ်လံၤတဆၢ, ဝံၤဒီးပကဘၣ်ထိၣ်တၢ်ဒွးတၢ်, တၢ်ကလၢာ်ထဲလဲၣ် ပကဘၣ်ခူၣ်လီၤ အုတ်မြစ်န့ၣ်ထဲလဲၣ်ဒ်န့ၣ်စါ, ပကဘၣ်မၤသ့ၣ်လၢအဂ့ၤဒ်လဲၣ်စါလဲၣ်, ပကဘၣ်သူသိၣ်မှိလၢအဂ့ၤဒ်လဲၣ်စါလဲၣ်, ဘံလးမ့ၣ်လၢအဂ့ၤစါလဲၣ် ဒ်န့ၣ်စါ ပေါ့နော်. ပှၤကိးဂၤဒဲးန့ၣ် အဲၣ်ဒိးလၢ ဟံၣ်န့ၣ် ကဘၣ်ကျၢၤဝဲ ကဘၣ်ဂ့ၤဝဲ ပေါ့နော်. ဒ်န့ၣ်အတီလီၤ လၢနီၢ်သးစ့ၢ်ကီး ပတဲလၢပလံာ်စီဆှံန့ၣ် နှုတ်ကပတ်တော်ဟာ ဝိညာဉ်ရေးရာအတွက် အားလုံးဖြစ်တယ် နော် ပမၤလိဘၣ်ဒ်န့ၣ်, ဘၣ်ဆၣ်သနာ်က့န့ၣ် တမ့ၢ်ထဲဝိညာဉ်ရေးရာဘၣ်, လၢပတၢ်အိၣ်မူအပူၤဒၣ်လဲာ်န့ၣ် မ့ၢ်တၢ်သိၣ်လိ, မ့ၢ်တၢ်နဲၣ်ကျဲလၢပဂီၢ်, မ့ၢ်စ့ၢ်ကီးတၢ်ဂံၢ်တၢ်ဘါလၢပဂီၢ်လီၤ ပေါ့နော်. အဃိသတးဒီး ပကဆိကမိၣ်သကိး ပှၤလၢအသူၣ်ဟံၣ်လၢမဲာ်ခိၣ်န့ၣ် ကမ့ၢ်ပှၤဒ်လဲၣ်စါလဲၣ်. ယဲဒုးယဆိကမိၣ် ပေါ့နော်, ကမ့ၢ်ပှၤတဂၤလၢအိၣ်မူဒၣ်ကဖီကညီ တဆိကမိၣ်တၢ်ထံထံဆးဆးဘၣ်, ဒီးတခီတၢ်ဆၢကတီၢ်လၢအဂ့ၤဘၣ်, ဒီးကမၤဒၣ်တၢ်ချ့ဒံးချ့ဒူၣ်ပံစလွဲၣ်လီၤ. ဘၣ်မနုၤလဲၣ်ဆိုတော့ ပမ့ၢ်တဲလၢနီၢ်ခိအဟံၣ်ဆိုလို့ရှိရင် မဲာ်န့ၣ်နခူၣ်ဘၣ်ညီမး, နခူၣ်ဘၣ်ညီ, ဒီးနဘှီထီၣ်လီၤနဟံၣ် နသးလီဟံၣ်တဖျၢၣ်ဆိုတော့ နခူၣ်လီၤညီညီဖိ, ဒီးနမၤအဝးလၢတၢၢ်ဖိ, ဘီန့ၣ် နမၤအဒါလၢဖူဒါဖိ, အကၣ်လၢဖူဒါဖိ, အခိၣ်လၢနမၤလၢကဟံးမ့တမ့ၢ်လၢ အခါန့ၣ်မး အိၣ်ဒနံအိၣ်တၢ်အိၣ်ဒ်န့ၣ်စါ, ဘီဒီးနကမၤဃီလၢခနီၣ်ခနဲၣ်ဖိလီၤဒ်န့ၣ်စါ, နကမၤအခီၣ်လၢတမ့ၢ်လၢကထီဘၣ်, ဒ်န့ၣ်စါကအိၣ်ဝဲ ပေါ့နော်. အဝဲန့ၣ်ပှၤလၢအတၢ်ပာ်သူၣ်ပာ်သးလၢ ကဖီကညီ, လေးလေးနက်နက်မရှိဘူး, ဒ်န့ၣ်စါ, ယဆိကမိၣ်ပှၤကအိၣ်ဝဲဒ်န့ၣ်အဃိ, ဒီးလၢတၢ်သူၣ်ထီၣ်ဟံၣ်ဃီစ့ၢ်ကီး ပှၤကအိၣ်ဝဲဒ်န့ၣ်ကအိၣ်လီၤ. မးသဲအဆၢဒိၣ် 7 အဆၢဖိ 13, 14 န့ၣ် အဝဲတဲဘၣ်ပှၤဒ်လဲၣ်, မ့ၢ်ပှၤလၢမၤချ့မၤညီတၢ်ဒီးပိာ်ကျဲလၢအလဲၣ်, ပှၤလဲၤအါဒီးကျဲမုၢ်ဝဲအဃိ, မ့မ့ၢ်ကျဲလၢအအံၤ မ့ၢ်တၢ်ကတံာ်ကဝံၤ, တၢ်ဃဲးတၢ်စ့ၤ, တၢ်ကိၢ်တၢ်ဂီၤ တၢ်နးတၢ်ဖှီၣ်တဖၣ်လီၤ. ဆိုတော့ တအဲၣ်ဒိးခီၣ်ဘဲၣ်ဘၣ်အသးဘၣ်, တအဲၣ်ဒိးမၤတၢ်လီၤတံၢ်လီၤဆဲးဘၣ်, အဃိသတးဒီးမၤဝဲဒ်န့ၣ်, မၤဝဲဒ်န့ၣ် မ့မ့ၢ်လၢပမ့ၢ်တဲလၢပဟံၣ်ပဃီ ပမ့ၢ်မၤဘၣ်ဖုးဒ်န့ၣ်န့ၣ် ပှၤဒ်န့ၣ်မ့ၢ်အိၣ်ဘၣ်ဖုးတဂၤ, မိၢ်မ့ၢ်ဂ့ၤ ပၢ်မ့ၢ်ဂ့ၤ မ့ၢ်အိၣ်ဘၣ်ဖုးတဂၤန့ၣ် အဲၣ်ကၠီန့ၣ် ပေါ်လာတော့မယ်, အဲၣ်ကၠီန့ၣ် တဖြည်းတဖြည်းတဖြည်း ကြီးလာတဲ့အခါကျတော့ ပဟံၣ်န့ၣ်ကလီၤပှီၢ်လီၤ. အဝဲန့ၣ် ပဟံၣ်လီၤပှီၢ်အကြောင်းရင်းအဝဲန့ၣ်လီၤ. ပကကွၢ် လၢလံာ်စီဆှံညါပူၤ ပနၢ်ဟူဘၣ်တလီၢ်လီၢ်လီၤနီၤ, ပဖးဘၣ်စ့ၢ်ကီး ပသ့ၣ်ညါကိးဂၤဒီး စီၤအၤဘြၤဟၣ် ဒီးအမါနီၢ်စၤရါ, ကစၢ်ယွၤတဲဘၣ်အဝဲသ့ၣ်လီၤနီၤ, နချံနသၣ်ကမၤအသးဒ်သိးဆၣ်ဧိၤဖီဧိၤနီၤ, ဒ်မဲာ်ဟူဟီၣ်ဟူဒ်န့ၣ် ဒီးကစၢ်ယွၤတဲဒ်န့ၣ်လီၤန့ၣ် နာ်မး, ခီတၢ်ဆၢကတီၢ်မး, တမ့ၢ်ဘၣ်, နီၢ်စၤရါ ခီတကဲဘၣ်, ဟ့ၣ်ဝဲဒၣ် အကုၢ်မုၣ်လၢအဝၤ, ဒီးအဝၤစ့ၢ်ကီးဟံးအီၤလီၤ, ဒ်န့ၣ်စ့ၢ်ဘၣ်နီၤ, လၢခံဒီး ကုၢ်မုၣ်န့ၣ် အိၣ်ဒီးအိၣ်ထီၣ်ဃုသးတဘျီဃီန့ၣ် လၢဟံၣ်ပူၤဃီပူၤန့ၣ် တၢ်တမုာ်တခုၣ် တၢ်သဘံၣ်ဘုၣ်အိၣ်ထီၣ် ဒ်န့ၣ်စ့ၢ် တခီတၢ်ဆၢကတီၢ်ဘၣ်, တခီတၢ်ဆၢကတီၢ်လၢအဂ့ၤဘၣ်, တဆိကမိၣ်တၢ်ထံထံဆးဆးဘၣ်, အဃိသတးဒီး လၢဟံၣ်ပူၤဃီပူၤန့ၣ် အဲၣ်ကၠီတဆၢန့ၣ်ပၢၢ်ထီၣ်, အဲၣ်ကၠီတဆၢပၢၢ်ထီၣ်အဃိသတးဒီး အဲၣ်ကၠီန့ၣ်မ့ၢ်အိၣ်ထီၣ်တခါခံခါ မ့ၢ်ဒိၣ်ထီၣ်ဒိၣ်ထီၣ်တဘျီဟံၣ်လီၤပှီၢ်လီၤ. အဝဲန့ၣ် ဒီးပမ့ၢ်ကွၢ်လၢ လံာ်မးသဲ အဆၢဒိၣ် 5 အဆၢဖိ 5 န့ၣ်နီၤ, ကစၢ်ခရံာ်တဲဘၣ်ပှၤဒ်လဲၣ်, ပှၤလၢအသးစူၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ, ဒီးကန့ၢ်ဘၣ်သးထံဧိၤကီၢ်ဧိၤလီၤ. ဒ်န့ၣ်အတၢ်လီၤနီၤ, ဟံၣ်ဒူၣ်ဃီထၢတဒူၣ် လၢပကသူၣ်ထီၣ် ပကအိၣ်ဒီးတၢ်သူၣ်စူၤသးစူၤ, ပသူၣ်ထီၣ်ဝံၤတ့ၢ်လံ, ထားလိုက်, ပသူၣ်ထီၣ်ဝံၤတ့ၢ်လံ, ဘၣ်ဆၣ်ဒီးဒ်ပဟံၣ်ပဃီသုတလီၤပှီၢ်တဂ့ၤန့ၣ် ပကအိၣ်ဒီးတၢ်နၢ်ပၢၢ်လိာ်သးလၢဟံၣ်ပူၤဃီပူၤ, ပကအိၣ်ဒီးတၢ်ဝံသးစူၤ, ပကအိၣ်ဒီးတၢ်သးစူၤလၢတၢ်ခိးတၢ်ဆၢကတီၢ်, စီၤအၤဘြၤဟၣ်ဒီးနီၢ်စၤရါခိးတၢ်ဆၢကတီၢ်တကဲဘၣ်အဃိသတးဒီးကဲထီၣ်တၢ်ဒ်န့ၣ်, လၢပဝဲသ့ၣ်ပှၤကညီပဒူၣ်ဖိထၢဖိ ပခရံာ်ဖိ ပှၤစူၢ်တၢ်နာ်တၢ်ဘျၢထံခရံာ်ဖိသ့ၣ်တဖၣ် တနီၤ ပခိးတၢ်ဆၢကတီၢ်ဒ်န့ၣ်တန့ၢ်အဃိသတးဒီး ပသူၣ်ထီၣ်ပဟံၣ်ပဃီပံစလွဲၣ် ဘီန့ၣ် တၢ်အဲၣ်ကၠီတဆၢပၢၢ်ထီၣ် ဘီန့ၣ် ယံာ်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 တဘီန့ၣ် တၢ်တဃူတဖိးဒိၣ်ထီၣ်ဒိၣ်ထီၣ်တဘီ ကဲထီၣ်တၢ်လီၤပှီၢ်လီၤဘၣ်နီၤ, တၢ်လီၤမုၢ်လီၤဖးအိၣ်ထီၣ်ဝဲလီၤ. အဃိသတးဒီး အိၣ်စ့ ပကဘၣ်သ့ၣ်ညါလီၤ တၢ်ကီတၢ်ခဲကအိၣ် ဘၣ်ဆၣ်သနာ်က့ဒီး ဒ်ပမ့ၢ်ပှၤခရံာ်ဖိသ့ၣ်တဖၣ်အသိး ပကဘၣ်မ့ၢ်ပှၤသ့ၣ်တဖၣ်လၢသန့ၤသးလၢယွၤ, တၢ်ကီတၢ်ခဲလၢပဘၣ်ကွၢ်ဆၢၣ်မဲာ်န့ၣ် ပကမၤနၢၤသပှၢ်ကတၢၢ်လီၤန့ၣ် ပသးဒ့ဒီအလီၢ်တအိၣ်ဘၣ်. ပမ့ၢ်ကွၢ်ဆၢၣ်မဲာ် ပဟံၣ်ပဃီန့ၣ် ပမ့ၢ်မၤကျၢၤထီၣ်က့ၤအီၤ ခီဖျိလၢပပာ်ဖှိၣ်ထီၣ်ပသးလၢ ကစၢ်ယွၤအခီၣ်ထံးမဲာ်ညါ, ဒီးသန့ၤသးပာ်ဒိၣ်ကစၢ်, အိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤ သ့ပဃီတလီၤပှီၢ်ဘၣ်. အဝဲန့ၣ်သ့ၣ်ဆၣ်လီၤ. ဒီးဖဲအံၤန့ၣ် ပှၤတဂၤလၢမၤဖှံမၤညီတၢ်အဃိန့ၣ် ဟံၣ်လီၤပှီၢ်သ့, လေးလေးနက်နက် လူမရှိဘူး, အချိန်ကို မစောင့်နိုင်ဘူး, စိတ်မရှည်ဘူး, အဲ့လိုမျိုး ပြီးစွာလုပ်ချင်တယ်, တၢ်အဃိန့ၣ် ဟံၣ်ဃီလီၤပှီၢ်. မ့မ့ၢ်ပှၤအသီတဂၤန့ၣ်မ့ၢ်နီၤ, တုၤဆါခီၣ်ဆါသးတအိၣ်ဘၣ်. ယတၢ်ထံၣ်ဒ်န့ၣ်မ့ၢ်နီၤ, ပှၤခံဂၤတဂၤန့ၣ် လၢဟံၣ်ပူၤဃီပူၤန့ၣ် တၢ်တုၤဆါခီၣ်ဆါသး တၢ်ဆီၣ်လီၤသးတအိၣ်ဘၣ်. ဘၣ်မနုၤလဲၣ်, မ့ၢ်မိၢ်တဂၤဖြစ်ဖြစ် ပၢ်တဂၤဖြစ်ဖြစ်နီၤ, ကဲဟံၣ်ခိၣ်ခံဂၤလၢာ်လီၤ. တဲလိာ်သးလၢပှၤခရံာ်ဖိလီၤ. ဘၣ်ဆၣ်ဒီး လၢဟံၣ်ပူၤဃီပူၤ လၢတၢ်ဂ့ၢ်တၢ်ကျိၤတခါဂ့ၤဂ့ၤ, လၢဖိလံၤအဂ့ၢ်ဂ့ၤဂ့ၤ, တၢ်ခးဆၢၣ်မဲာ်တခါဂ့ၤဂ့ၤ, ယတီၢ်နတၢ်ကမၣ် နတီၢ်ယတၢ်ကမၣ်, တဘျီဃီတၢ်န့ၣ် ဖိတဆၢန့ၣ် မိၢ်ပၢ်အ့ၣ်လိာ်ဝးလိာ်သးအဃိသတးဒီး အဝဲသ့ၣ်န့ၣ် အိၣ်ဒီးတၢ်သူၣ်ဖှီၣ်သးယာ် မၤန့ၢ် trauma ဒ်န့ၣ်စ့ၢ်န့ၣ် အိၣ်ဝဲသ့, အိၣ်ဝဲသ့, ဒီး ဒ်လဲၣ်ဆိုဒီး ဒ်ပမ့ၢ်ပှၤခရံာ်ဖိအသိးန့ၣ် ပကစၢ်ခရံာ်န့ၣ် အဝဲဝံသးစူၤတၢ် အဝဲဆီၣ်လီၤအသး, အဝဲနဲၣ်လိပျၢ်ပှၤလၢ ပကဘၣ်အိၣ်မူဒ်လဲၣ်န့ၣ် ပသးပ့ၤနီၣ်, ပသးပ့ၤနီၣ်ဘၣ် ပအိၣ်မူဒ်ဒၣ်ပသးလီၤ. ဒီးပမၤဒ်ဒၣ်ပသးလၢဟံၣ်ပူၤဃီပူၤန့ၣ် ဒ်တၢ်မၤ ပအဲၣ်ဒိးမၤစ့ၢ်ဘၣ်နီၤ ဒ်န့ၣ်စ့ၢ်. အဃိသတးဒီး ယဲန့ၣ်ခဲအံၤန့ၣ် ယကတဲဒၣ်အါတက့ၢ်လၢ လံာ်မးသဲအဂ့ၢ်, မးသဲအဆၢဒိၣ် 5 အဂ့ၢ်လီၤမ့ၢ်နီၤ. ဘၣ်မနုၤလဲၣ်ဆို ခဲအံၤအဆၢကတီၢ်န့ၣ် ယဖးန့ၣ်တုၤဖဲန့ၣ်အဃိသတးဒီး ထီၣ်ဘးယသးဒ်န့ၣ်အဃိ, လံာ်မးသဲအဆၢဒိၣ် 5 အဆၢဖိ 23, 24 န့ၣ် ကစၢ်ခရံာ်တဲပှၤဒ်လဲၣ်. တချုးလၢပဟ့ၣ်တၢ်မၤဘူၣ်ဒၣ်လဲာ်န့ၣ်, လၢပဒီပုၢ်ဝဲၢ်အကျါ ပတၢ်အ့ၣ်လိာ်ဆိးက့လိာ်တၢ်တဘၣ်တပိၤမ့ၢ်အိၣ်န့ၣ် ပကဘၣ်မၤဃူမၤဖိးလၢဆိ ဝံၤမးပကဘၣ်ဟဲလုၢ်ထီၣ်ပတၢ်မၤဘူၣ်. လၢ 39 အံၤန့ၣ်တဲပှၤဒ်လဲၣ်, ပှၤမ့ၢ်ဒဲပဘီၣ်ကပၤတကပၤန့ၣ် ပကဘၣ်ဒိးန့ၢ်အီၤအသီတကပၤ ဒီး 44 န့ၣ် တဲပှၤဒ်လဲၣ်, ပဘၣ်အဲၣ်ပဒုၣ်ပဒါ, ပှၤမ့ၢ်ဆိၣ်အၢပှၤန့ၣ် ပကဘၣ်ဆိၣ်ဂ့ၤအီၤ, ပှၤလၢအသးဟ့ပှၤန့ၣ် ပကဘၣ်မၤဂ့ၤအီၤ, ပှၤလၢအမၤတရီတပါပှၤန့ၣ် ပကဘၣ်ဘါထုကဖၣ်လၢအဂီၢ်. ဒီးတၢ်တခါအံၤဒုးလၢပဂီၢ်ကီဒိၣ်မး, လၢယဂီၢ်ဒုးကီဧါ ပမၤတန့ၢ်တကဲဘၣ်ဘၣ်နီၤ, မ့ၢ်တၢ်မ့ၢ်တဘၣ်န့ၣ် ပအဲၣ်ဒိးတဲဆၢတဘျီဃီလီၤ. ဒ်န့ၣ်စ့ၢ်ယၤလၢညါခီန့ၣ် ယက့ၣ်အိၣ်ဘၣ်နီၤ, ယဘၣ်ဘှီက့ၤမနုၤညါ, ဘၣ်ဆၣ်ဒီး လၢပဒုၣ်ပဒါလၢ မၤဆါပသူၣ်ပသးလၢ ပတၢ်အိၣ်မူပူၤ ယီၢ်ယီၢ်တဆၢန့ၣ်မး ပကဘၣ်မၤဒ်လဲၣ်, ပကဘၣ်အဲၣ်အီၤန့ၣ်နီၤ, ပအဲၣ်တသ့ဘၣ်နီၤ. ဘၣ်ဆၣ်သနာ်က့ ကစၢ်ယွၤတဲပှၤဒ်န့ၣ်, ကစၢ်ယွၤတဲပှၤဒ်န့ၣ်အဃိသတးဒီး ပကဘၣ်ဂုာ်ကျဲးစၢးလီၤဘၣ်နီၤ. ပမ့ၢ်တအဲၣ်နာ်က့မး ပသုတဆိၣ်အၢတဂ့ၤဘၣ်နီၤ. ယတၢ်နၢ်ပၢၢ်ပၢၢ်ထီၣ်ဝဲဒ်န့ၣ်ဘၣ်နီၤ. ပမ့ၢ်ကွၢ်ကစၢ်ခရံာ်အတၢ်သိၣ်လိပှၤန့ၣ်မး အိၣ်ထဲပကဘၣ်တူၢ်ဆါခီၣ်ဆါပသးလီၤ. ဒ်န့ၣ်အတၢ်လီၤလၢဟံၣ်ပူၤဃီပူၤစ့ၢ်ကီးနီၤ, ထါလဲၣ်ဘၣ်ဒီး မါတဂၤမၤတၢ်တဘၣ်ဘၣ်, ဝၤတဂၤန့ၣ် ကတဲအီၤမုာ်မုာ်ခုၣ်ခုၣ်, ကတဲအီၤမုာ်မုာ်ခုၣ်ခုၣ်, ကအိၣ်ဒီးတၢ်ကတိၤမုာ်မုာ်, ကသူကွၢ်သူဒီးလီၤတံၢ်လီၤဆဲး, မ့ၢ်တမ့ၢ်ဘၣ်ဟီန့ၣ် ဘၣ်နမၤဒ်အံၤလဲၣ် တၢ်မနုၤမနုၤမ့ၢ်သူၣ်ဂဲၤဖးခု, ဥပမာအားဖြင့် ပတဲလၢအဒိလီၤနီၤ, မ့ၢ်ကွံာ်လီၤခွါတဘ့ၣ်, မါတဂၤမ့ၢ်ကွံာ်လီၤခွါခံဘ့ၣ်, တၢ်ဝဲန့ၣ်ဟံၣ်ပူၤဃီပူၤဒုး တၢ်အဲၣ်ကၠါဟဲပၢၢ်ထီၣ်အံၤ အဃိန့ၣ် မါမ့ၢ်တဲတဘီ, ဝၤမ့ၢ်တဲခံဘီ, ဘီမါကတဲကးသၢဘီဘီ, အဝဲန့ၣ် အဲၣ်ကၠါခါကဒိၣ်ထီၣ်လီၤ. ဘီန့ၣ် မ့ၢ်အဝဲသ့ၣ်ခံဂၤအတၢ်ဒီသးန့ၣ်မး မ့ၢ်လီၤဘၣ်လၢဖိအဖီခိၣ်, ဆိုတော့ ဖိလဲၣ်နီၤ ဆံးဆံးဖိဒုးတမ့ၢ်လၢတဲကသ့ဘၣ်, မ့မ့ၢ်လၢ ဆယ်ကျော်သက် ဖိဒံးဘၣ်န့ၣ် ဆိုတော့ မဟုတ်မခံ စစကျဲ စိတ်ဓာတ်လေးတွေ ရှိလာတယ်. အဃိသတးဒီး ကတဲအဝဲသ့ၣ် ကတဲဆၢအဝဲသ့ၣ် ဆိုတော့ အဝဲသ့ၣ်အီၤန့ၣ် ဖိမ့ၢ်တဲဆၢအီၤတဘျီဃီန့ၣ် အနၢ်ပၢၢ်ဒိကၢ်သလိုဖြစ်တဘျီဃီန့ၣ် တၢ်သဘံၣ်ဘုၣ်သ့ၣ်တဖၣ်ကအိၣ်အါထီၣ်, ဘျီဟံၣ်တဖျၢၣ်န့ၣ် ကလီၤပှီၢ်လီၤ. တၢ်ဝဲန့ၣ်သ့ၣ်ဆၣ်လီၤ. အဃိသတးဒီး ပှၤလၢအသူၣ်ဟံၣ်လၢမဲာ်ခိၣ်တဆၢန့ၣ်မး ယဲယဆိကမိၣ်ဘၣ်နီၤ, ပှၤလၢအသူၣ်ဟံၣ်လၢမဲာ်ခိၣ် ကစၢ်ခရံာ်တဲန့ၣ်မး ပှၤလၢတဒိကနၣ်, တဒိကနၣ်ကစၢ်ယွၤအကလုၢ်သ့ၣ်တဖၣ်ဘၣ်နီၤ, နၢ်ဟူကစီဒီ ဘၣ်ဆၣ် တဒိကနၣ်ဘၣ် တမၤထွဲဘၣ်ဘၣ်နီၤ, အဝဲသ့ၣ်န့ၣ် ကလဲၤလၢကစၢ်ခရံာ်အမဲာ်ညါ ကစီဒီကဒိကနၣ်ကစီဒီ ဘၣ်ဆၣ်သနာ်က့န့ၣ် တမၤထွဲဝဲဘၣ်အဃိသတးဒီး အဝဲသ့ၣ်အဟံၣ်လၢသူၣ်ထီၣ်ဝဲန့ၣ် ကလီၤပှီၢ်လီၤ သ့ၣ်ဆၣ်လီၤ. ဘၣ်မနုၤ ကစၢ်ခရံာ်တဲဆူပာ်စၢၤလီၤ. မ့ၢ်တဒိကနၣ် မ့ၢ်တမၤထွဲန့ၣ်လီၤပှီၢ်လီၤ. လၢပဝဲသ့ၣ်လၢပဘၢၣ်ကဝီၤ ပတၢ်ရ့လိာ်ပသး လၢပဟံၣ်ဖိဃီဖိလီၤ. ဆွေမျိုးအကျါ, ဟံၣ်ဖိဃီဖိအကျါ, ဆွေမျိုးအကျါ, တံၤသကိးအကျါဘၣ်နီၤ, တၢ်ဒ်န့ၣ်သ့ၣ်တဖၣ် တၢ်တဃူတဖိး မ့ၢ်အိၣ်ဘၣ်ဖုးဘၣ်, ဘၣ်မနုၤလဲၣ်ဒီး လူအမျိုးမျိုး စိတ်အထွေထွေ ဘၣ်နီၤ, ဒ်န့ၣ်စ့ၢ်အဃိသတးဒီး တၢ်တဃူတဖိး တဘျီတခီၣ်န့ၣ် ပှၤသးဟ့ပှၤဒီးပတသ့ၣ်ညါဘၣ်. ပနံၤကမှံ ပနိးဆဲဒ်န့ၣ်စ့ၢ် ဘၣ်ဆၣ်န့ၣ် ဒ်သိးယၤဘၣ်နီၤ, လၢယအိၣ်လၢယမံၤပှၢ်ဟံၣ်ခါဘၣ်, ယတ့ဃာ်လၢယသးညါပူၤ ယစၢဃာ်အတၢ်ကမၣ် 18 နံၣ် ယဘှံးပှၢ်ပိာ်မုၣ်န့ၣ်, ဘၣ်မနုၤလဲၣ်ဒီး လၢတၢ်မဲာ်ညါဒီး ယနံၤကမှံလီၤ, ယမၤတၢ်လၢယဘၣ်မၤန့ၣ် ယမၤခဲလၢာ်ခဲဆ့လီၤ, ယမၤဒၣ်ပျီပျီလီၤ, ယမ့ၢ်မၤတၢ်န့ၣ် ယသးဝံၣ်တၢ် ဒ်န့ၣ်စ့ၢ်လီၤ. ဘၣ်ဆၣ်လၢသးညါပူၤန့ၣ် တၢ်က့ၣ်တခါန့ၣ်မး အိၣ် အိၣ် ယသ့ၣ်ညါလီၤယသး ဒီး ဘၣ်ဆၣ်သနာ်က့ တုၤလၢအဝဲထီၣ်တၢ်ဆါဟံၣ်ဘၣ်, အဝဲထီၣ်တၢ်ဆါဟံၣ်တဘျီဃီန့ၣ် ကလံၤဖၠးအီၤတဘျီဃီန့ၣ်မး ယသ့ၣ်ညါလီၤယသးလီၤ, တၢ်ဝဲန့ၣ် ယကဲပှၤခရံာ်ဖိ ယတလဲၤကွၢ်န့ၣ်တသ့ဘၣ်. ယကဘၣ်လဲၤကွၢ်လီၤ. ယကဘၣ်ပာ်ဖျါထီၣ်ပှၤခရံာ်ဖိအက့ၢ်အဂီၤလီၤ. လၢယဃိန့ၣ် ပှၤခရံာ်ဖိတဘၣ်ဘၣ်တၢ်ဒုၣ်ဒွဲၣ်ဘၣ်. လၢယဃိန့ၣ် ပပှၤကညီတဘၣ်ဘၣ်တၢ်ဒုၣ်ဒွဲၣ်ဘၣ်. အဃိသတးဒီး ယဆှီၣ်လီၤယသး, ယဆှီၣ်လီၤယသးတဘျီဃီန့ၣ် ယလဲၤကွၢ်ဘၣ်နီၤ. ယလဲၤကွၢ်တဘျီဃီန့ၣ် စးထီၣ်ဖဲန့ၣ် ယဘၣ်ကွၢ်အီၤ 12 နံၣ်ဘၣ်. လီၤဘှံးလီၤတီၤကစီဒီး ဘၣ်ဆၣ်ဒီး ယပျၢ်အတၢ်ကမၣ်လီၤအဃိ ယမၤလၢတၢ်သူၣ်အိၣ်သးအိၣ်, ယမၤလၢတၢ်သူၣ်ခုသးခု န့ၢ်ဝဲကဲဝဲဘၣ်နီၤ. အဃိသတးဒီး လၢပဟံၣ်ပူၤဃီပူၤနီၤ, ပဟံၣ်ပူၤဃီပူၤ ပဘၢၣ်ကဝီၤ လၢပတၢ်အိၣ်ဖှိၣ်အပူၤ တၢ်တဃူတဖိး တၢ်တမုာ်တခုၣ် တစဲးတမှဲး လၢပတသ့ၣ်ညါဘၣ်ပှၤသးဟ့ပှၤ, လၢပတသ့ၣ်ညါဘၣ်ပှၤပာ်ပှၤတၢ်ကမၣ်, ဒ်န့ၣ်စ့ၢ်မ့ၢ်အိၣ်ဒီး ပမ့ၢ်သ့ၣ်ညါဒီး ပမ့ၢ်မၤဆၢလၢတၢ်အၢလၢတၢ်ကိးတၢ်မး ဆူၣ်ဆူၣ်ကိၢ်ကိၢ်ဒ်န့ၣ်စ့ၢ်န့ၣ် တၢ်ဖုၣ်ထံၣ်ဖုၣ်ထီကအိၣ်ထီၣ်ဝဲ, ဒီးတၢ်အဲၣ်ကၠၢယဲကပၢၢ်ထီၣ်ကပၢၢ်ထီၣ် ဟံၣ်ပူၤဃီပူၤကလီၤပှီၢ် ခရံာ်တၢ်အိၣ်ဖှိၣ်ဆိၣ်လဲၣ် တၢ်တမုာ်တခုၣ်တဘီန့ၣ် မ့ၢ်အိၣ်အါထီၣ်အါထီၣ်ယံာ်ထီၣ်ယံာ်ထီၣ်တဘျီဃီန့ၣ် ကလီၤပှီၢ်လီၤ. ဒ်န့ၣ် အိၣ်ဝဲဒၣ်ဒ်န့ၣ်သ့ဘၣ်နီၤ. အဃိသတးဒီး အဝဲန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢသူၣ်ထီၣ်ပဟံၣ် ဒ်သိးပဟံၣ်ကဂၢၢ်ကျၢၤအဂီၢ်န့ၣ် ပကဘၣ်သူၣ်ထီၣ်သကိးပဟံၣ်လၢ တၢ်ဝံသးစူၤ တၢ်တူၢ်ဆါခီၣ်ဆါသး အဝဲန့ၣ် ဒ်သိးပဟံၣ်သုတလီၤပှီၢ်န့ၣ် ခံဘီတဘီနီၤ ခံခါတခါနီၤ ဒီးသၢဂၤတဂၤန့ၣ် ယတၢ်ဆိကမိၣ်န့ၣ်မ့ၢ်နီၤ ယဃုထၢ ပှၤလၢအခိၣ်ကိၤဘၣ်နီၤ အခိၣ်ကိၤအသးခံ အဲၣ်ဒိးမၤဖဲအသးလီၤဒ်န့ၣ်စ့ၢ် နၢ်ဟူကစၢ်ယွၤအကလုၢ်ကထါ လၢကစၢ်ခရံာ်အကလုၢ်ကထါ ကဒိကနၣ်ဝဲလီၤ. သရၣ်သမါသ့ၣ်တဖၣ်အတၢ်သိၣ်တၢ်သီန့ၣ် ကဒိကနၣ်ဝဲလီၤ. ဘၣ်ဆၣ်ရှေ့တင်မဲလံ ကွယ်ရာကျရင် ငါလုပ်ချင်သလိုလုပ်မယ် နင်ပြောချင်သလိုပြော ဒ်န့ၣ်စ့ၢ် ဒ်သိးယဖိခွါအဒိၣ်ဘၣ်နီၤ သ့ၣ်လီၤနံၤလီၤ. အဝဲန့ၣ် အိၣ်ဒီးအဖံဒီးရှးလီၤ. တုၤလၢအဒိၣ်တုာ်ခိၣ်ပှဲၤ တုၤလၢမိၢ်မဆါတနံၤအံၤလီၤ. ဒီးအဖံမ့ၢ်ကတိၤတၢ်န့ၣ် အဝဲအိၣ်ယဲၢ်တီၤဖဲန့ၣ်အခါဘၣ်နီၤ အဖံတဲအီၤတခါတခါလီၤ ဟိုလိုနဲ့မပါနဲ့ ဒီလိုနဲ့မပါနဲ့ ဟိုလိုမလုပ်နဲ့ ဒီလိုမလုပ်နဲ့ ဒ်န့ၣ်စ့ၢ်ဘၣ်နီၤ တချုးလဲၤထီၣ်ကၠိန့ၣ် အဝဲမၤ ဟုတ်ကဲ့ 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 လီၤ. ဘၣ်န့ၣ် ယလဲၤဆှၢလၢကၠိဘၣ်ဆိဒီးလံ ယတဲဘၣ်နီၤ နမၤပသဲး ဟုတ်ကဲ့ ဟုတ်ကဲ့ ဒ်န့ၣ်စ့ၢ်မ့ၢ် နဖံတဲနၤနတိၢ်န့ၢ်နီၤ ဟုတ်ကဲ့ ဖို့အရေးကြီးတယ် မကြီးရဲ့တဲ့ နောက်မှလုပ်ချင်တာလုပ်လေတဲ့ တၢ်ကီဘၣ်ယသးလီၤ ဘၣ်ယတဲအီၤ အဲ့လိုမလုပ်ရဘူးနော် လို့ ယဘၣ်သိၣ်အီၤဒ်န့ၣ်ဘၣ်နီၤ. ကဲပှၤသၢဂၤတဂၤအံၤန့ၣ် ပှၤလၢအခိၣ်ကိၤ အခိၣ်ကိၤ လၢတၢ်မဲာ်ညါန့ၣ် ကအၢၣ်လီၤဝဲ ကပာ်မၤအသး ဘၣ်ဆၣ်သနာ်က့ဒီး လၢတၢ်လီၢ်ခံန့ၣ် ကမၤဖဲဒၣ်အသးလီၤ. ဒ်န့ၣ် ပှၤဒ်န့ၣ်စ့ၢ်မ့ၢ်အိၣ်လၢဟံၣ်ပူၤဃီပူၤအီၤ ပဟံၣ်ပူၤဃီပူၤန့ၣ် ယံာ်ထီၣ်ယံာ်ထီၣ်ဒီး အဲၣ်ကၠၢကအိၣ် ဘၣ်န့ၣ်ကလီၤပှီၢ်လီၤ သ့ၣ်ဆၣ်လီၤ. ပှၤတဂၤ မၤတၢ်လီၤ မၤတၢ်လၢာ်ဂံၢ်လၢာ်ဘါ ဟဲက့ၤတၢ်ဘှံးတၢ်တီၤသး ဘၣ်ဆၣ်ဒီး မ့ၢ်ထံၣ်လၢအမါန့ၣ် တမၤတၢ်လၢဟံၣ်ပူၤဃီပူၤဘၣ် တကွၢ်ဟံၣ်ဃီဘၣ် အိၣ်မူဒံးတၢ်ဘၣ်အသး လဲၤဒံးတၢ်ဘၣ်အသး ဒ်န့ၣ်စ့ၢ် ဆိုလို့ရှိရင် တၢ်ဘှံးတၢ်တီၤအသးဆို ဒေါသဖြစ်မှာပဲ အဲ့ခါကျတော့ ပြောမိမှာပဲ မါတဂၤစ့ၢ်ကီးန့ၣ် မ့တမ့ၢ်ပှၤလၢအဆီၣ်လီၤသးဘၣ် အၢၣ်လီၤဘၣ် ယတၢ်ကမၣ်လီၤ ယတမၤဘၣ် မ့ၢ်ယမၤတၢ်မနုၤလဲၣ် ဒ်န့ၣ်စ့ၢ် မ့ၢ်တအိၣ် မ့ၢ်တဲဝဲ မ့ၢ်ခီဆၢန့ၣ် အဝဲန့ၣ်ဘၣ်သးပှဲၤလီၤ ဒ်န့ၣ်စ့ၢ် သိးဒီးဟံၣ်ပူၤဃီပူၤန့ၣ် တၢ်လီၤပှီၢ်ကအိၣ်ထီၣ်လီၤ. အဝဲန့ၣ်သပှၢ်ကတၢၢ်လီၤမး ဒီးပထံၣ်ဘၣ် ဒ်သိးလၢယအိၣ်လၢဖဲန့ၣ် ဝ့ၢ်တကူၣ်စ့ၢ်ကီးန့ၣ် ထံၣ်ဘၣ် ဒ်န့ၣ်စ့ၢ် တၢ်ဒ်န့ၣ်စ့ၢ်အိၣ် ယဝၤအသကိးတဂၤန့ၣ်မး အဝဲန့ၣ် လဲၤကဘီဒီးယဝၤဒ်သိးသိးလီၤ. ဘၣ်ဆၣ်အမါအီၤန့ၣ်မး အသးစၢ်န့ၢ်အီၤနံၣ် 20 အဘီန့ၣ် အဝဲန့ၣ် allotment န့ၣ် အဝၤလွှဲကီလးဒဲး အဝၤမ့ၢ်လွှဲတဘျီဃီန့ၣ် အဝဲလဲၤထုးထီၣ်ဝဲတဘျီဃီ လဲၤပာ်စ့ၢ်ကီးစ့ လဲၤပာ်စ့ၢ်ကီးစ့တဘျီဃီန့ၣ် တဘျီဃီ allotment အတိၢ်တၢ်တလၢ ဒ်န့ၣ်စ့ၢ်ကီး လူငယ်လည်း လူငယ်ဖြစ်တယ် ပြီးတော့လေ ဟို ပါပါလှောလှောလေး နေချင်တာပေါ့နော် ဒ်န့ၣ်စ့ၢ် ဘျီန့ၣ် အဝၤန့ၣ်မ့ၢ် cell phone လၢယဝၤအိၣ် တဲဝဲဒၣ် အဝဲယဝၤဟဲက့ၤလၢဆိ ဘျီန့ၣ် အဝဲကဟဲက့ၤဘျီန့ၣ် ကိုဆွေတဲ့ ကျွန်တော့်မိန်းမလေတဲ့ သိန်း 100 ကြွေးတင်တယ်လို့ ပြောတယ်တဲ့ အဲ့ဒါ ကျွန်တော်တဲ့ လွှဲလိုက်မယ်နော်တဲ့ သွားပေးပေးပါတဲ့ ဘၣ်ဒီး အ့ဘၣ်လံ ကောင်းပြီဘၣ်လံနီၤ ကဆိကမိၣ်သး အဝဲဆိကမိၣ်သးဒ်လဲၣ်ဆိုတော့ အဖိလၢဘၣ်ထီၣ်ကၠိ အမံၤပှၢ်တဆၢလၢတဘၣ်သ့ၣ်သ့ၣ်ကလိၣ်တိၢ် ဒ်န့ၣ်စ့ၢ်အဃိ အမိၢ်သးပှၢ်လၢကလိၣ်တိၢ် အဝဲၢ်မုၣ်အပျိၢ်ကၠံလၢကလိၣ်တိၢ် ဒ်န့ၣ်စ့ၢ်အဃိသတးဒီး အမါဘၣ်သုးကျဲၤတၢ်န့ၣ် ဆိကမိၣ်ဒိၣ်ဝဲဘၣ်နီၤ ဘျီန့ၣ် အဝဲလွှဲလီၤတိၢ်အကလီၢ် 100 လွှဲလီၤတိၢ်အကလီၢ် 100 ဝံၤဒီးဘျီန့ၣ် ယဝၤန့ၣ် လဲၤထုးထီၣ်ဝဲ လဲၤဟ့ၣ်ဝံၤဒီးတဘျီဃီဒီး အိၣ်ခံလါဒီး အဝဲဟဲက့ၤ အဝဲဟဲက့ၤတဘျီဃီဒီး အခါန့ၣ်လီၤ မုၢ်နၤခီဒီး ဟဲက့ၤဒီး ပနၢ်ဟူလၢဟဲက့ၤလီၤဘၣ်နီၤ အသီတနံၤမုၢ်နၤခီကဒီး အဝဲဟဲလၢဟံၣ်လၢမုၢ်နၤခီ 9 နၣ်ရံၣ် ကိုဆွေတဲ့ ကျွန်တော်တဲ့ ဒီမိန်းမကို ကွာတော့မယ်တဲ့ ဟဲ ဘာဖြစ်လို့လဲ ဘျီန့ၣ် ခင်ဗျား စဉ်းစားကြည့်ဗျာတဲ့ သိန်း 100 ကြွေးတင်တယ်လို့လည်း ပြောသေးတယ် ကျွန်တော် ပို့လိုက်ပြီးပြီလေ အခု ပြန်လာတဲ့အခါကျတော့ ပိုက်ဆံတောင်းတော့ သိန်း 100 ကြွေးထပ်တင်သေးတယ်တဲ့ ပှၤအသးဒိၣ်ဘၣ်ဒီး အသးဒိၣ်ပသ့လီၤ ဟဲမံလၢပဟံၣ်ဘၣ်မး ပဘၣ်ဖျါဖျါလီၤ တဘၣ်မၤဒ်န့ၣ်တဂ့ၤ နအိၣ်ဒီးနဖိမုၣ် ကဘၣ်ဒိၣ်ထီၣ်ဒံး မိသားစုမကွဲရဘူး ဒ်န့ၣ်စ့ၢ် ဒီး တဲနၢ်ပၢၢ်နမါ လၢခံန့ၣ်တဘၣ်မၤဒ်န့ၣ်တဂ့ၤ ဘျီန့ၣ် ပလဲၤကိးအီၤလၢအမိၢ်အဟံၣ် ဘျီဒီး ပလဲၤဒုးမုၢ်အီၤလၢအမိၢ်အဟံၣ်ဘၣ်နီၤ အမိၢ်အီၤန့ၣ် ပှၤယိယိအ့အ့လီၤ တမ့ၢ်လၢသ့ၣ်ညါတၢ်နီတမံၤဘၣ် ပတအဲၣ်ဒိးဒုးကိၢ်ဒုးဂီၤ ပတတဲတၢ်နီတမံၤဘၣ် အဝဲၢ်မုၣ်ကဒီးလၢသ့ၣ်ညါဘၣ်နီၤ အဝဲၢ်မုၣ်တဲဘၣ်နီၤ ဘၣ်သူကွၢ်ဝဲအဝဲၢ်မုၣ် ယဆှၢ တိၢ်အကလီၢ် 100 ယဆှၢလီၤန့ၣ် ပှၤဟ့ၣ်အီၤသုဧါ တဟ့ၣ်ပှၤနီတဘ့ၣ်ဘၣ် ဒီးဝံၤလီၤန့ၣ် ပှၤဝဲသးဖျိးပသ့လီၤဘၣ်နီၤ ပမ့ၢ်ပဘၣ်ဖျါဖျါပသ့အီၤမး ဒီးလါ ဝံၤဒီးမး ပေါင်းကဒါက့ၤဝဲဘၣ်နီၤ ဒ်န့ၣ်စ့ၢ် တၢ်အဃိသတးဒီး လၢဟံၣ်ပူၤဃီပူၤန့ၣ် ပၢ်လၢပၢ်အလီၢ်ဘၣ်နီၤ မိၢ်လၢမိၢ်အလီၢ်ဘၣ်နီၤ ပဝဲသ့ၣ်ပမ့ၢ်မိၢ်ပၢ်ခံဂၤ ပပာ်ဖှိၣ်ထီၣ်ပသး ပအိၣ်ဒီးပဖိသ့ၣ်တဖၣ် ပကဘၣ်မ့ၢ်ပှၤသ့ၣ်တဖၣ်လၢနၢ်ပၢၢ်လိာ်သး တၢၣ်ပီၣ်လိာ်သးဘၣ်နီၤ တၢ်ဆူၣ်ဆူၣ်ကိၤကိၤဒ်န့ၣ် တၢ်မၤဖဲပသးန့ၣ်တဘၣ်အိၣ်ဘၣ် ပၢ်တနီၤ ကအိၣ်သံးလီၤ မ့ၢ်ဟဲက့ၤတဘျီဃီန့ၣ် သောင်းကျန်း တီၢ်ဖိတီၢ်မါဒ်န့ၣ်လီၤ. ဒ်န့ၣ်စ့ၢ် ဆိုလို့ရှိရင်လည်း ပနၢ်ဟူဘၣ် ပထံၣ်ဘၣ် ဒီးပဘါထုကဖၣ်လၢဟံၣ်ဒူၣ်ဃီထၢသ့ၣ်တဖၣ်အဂီၢ် လၢပှၤလၢတဲပျးပှၤဒီးအဲၣ်ဒိးလၢပဘါထုကဖၣ်လၢအဂီၢ်သ့ၣ်တဖၣ်န့ၣ် ပဘါထုကဖၣ်စ့ၢ်ကီးလီၤ. အဃိသတးဒီး ပၢ်သ့ၣ်တဖၣ်လၢ ပကသ့ၣ်နီၣ်လီၤပသးလၢပမ့ၢ်ဘျၢထံခရံာ်ဖိသ့ၣ်တဖၣ်, ဒီးမိၢ်သ့ၣ်တဖၣ်လၢပကသ့ၣ်နီၣ်လီၤပသးလၢပမ့ၢ်ဘျၢထံခရံာ်ဖိသ့ၣ်တဖၣ်, ဒီးပကမ့ၢ်ပှၤသ့ၣ်တဖၣ်လၢ ဖီၣ်ဃာ်ပတၢ်စူၢ်တၢ်နာ်ဂၢၢ်ဂၢၢ်ကျၢၤကျၢၤဒီးသုးဘူးသးဆူကစၢ်အခီၣ်ထံးမဲာ်ညါဘၣ်နီၤ. ဘၣ်မနုၤလဲၣ်ဆိုတော့ ကစၢ်ခရံာ်န့ၣ်တဲပှၤဘၣ်နီၤ, မးသဲအဆၢဒိၣ် 5 အဆၢဖိ 13 န့ၣ် ပမ့ၢ်ဟီၣ်ခိၣ်အံသၣ်, 14 န့ၣ် ပမ့ၢ်ဟီၣ်ခိၣ်အတၢ်ကပီၤ, ဒီးပကဘၣ်ကဲထီၣ်အံသၣ်လၢအကဲဘျုးကဲဖှိၣ်လၢပှၤဂီၢ်, ပကဘၣ်မ့ၢ်တၢ်ကပီၤလၢကဲဘျုးကဲဖှိၣ်လၢပှၤဂီၢ်, ပထီဘိယဲအံၤဘါထုကဖၣ်တၢ် ပအိၣ်လၢတၢ်ကပိာ်ကပၤဖဲအံၤနီၤ, ခရံာ်ဖိဟံၣ်ဖိဃီဖိဒူၣ်ထၢသ့ၣ်တဖၣ်အိၣ်အါမးလီၤ. ကဘၣ်ဆိၣ်ဂ့ၤဆိၣ်ဝါ ကပူၤဖျဲးတၢ်ကီတၢ်ခဲ တကးဘၣ် လၢပကပိာ်ကပၤန့ၣ် ပကလုာ်ဂၤလၢတသ့ၣ်ညါကစၢ်ယွၤသ့ၣ်တဖၣ်အိၣ်အါမးလီၤ. ခီဖျိလၢပဝဲသ့ၣ် ပဒူၣ်ပထၢ ပတၢ်အိၣ်ဖှိၣ် အဝဲအံၤ ပှၤခရံာ်တၢ်အိၣ်ဖှိၣ်ဖိသ့ၣ်တဖၣ် တၢ်ဟူးတၢ်ဂဲၤတၢ်ပာ်သူၣ်ပာ်သးအဃိသတးဒီး အဝဲသ့ၣ်ကထံၣ်ကစၢ်ခရံာ်အတၢ်ကပီၤဘၣ်နီၤ. ယဘါထုကဖၣ်ဒ်န့ၣ်ထီဘိလီၤ. ဘၣ်မနုၤလဲၣ်ဆို ပကဘၣ်ကဲထီၣ်တၢ်ကပီၤ, ပကလဲၤတဲအဝဲသ့ၣ်န့ၣ်တညီဘၣ်ဘၣ်နီၤ. အဝဲသ့ၣ်အိၣ်ဒီးအတၢ်စူၢ်တၢ်နာ်ကျၢၤကျၢၤလီၤ. ဘၣ်ဆၣ်ဒီးမ့ၢ်ဒၣ် ပဘၣ်ရ့တံၤရ့သကိးဒီးအဝဲသ့ၣ်ဒီးစံးကတိၤတၢ်ဆိုတော့ ပကဘၣ်ပာ်ဖျါထီၣ်ယွၤအလၤကပီၤ ဒ်သိးအဝဲသ့ၣ်ကထံၣ်ကစၢ်ယွၤအလၤကပီၤ မ့ၢ်ပမူပဒါဘၣ်နီၤ. ယခန့်ယူဒ်န့ၣ် အဃိသတးဒီးယဘါထုကဖၣ်ထီဘိလီၤ. ဒီးပဝဲသ့ၣ်တဖၣ်န့ၣ် ပမ့ၢ်ပှၤခရံာ်ဖိ, ပအိၣ်ဒီးပဟံၣ်ပဃီ, ဒီးပမ့ၢ်ပှၤခရံာ်ဖိဘၣ်ဆၣ်န့ၣ် ပမ့ၢ်တသုးဘူးပသးဆူကစၢ်ယွၤ, ပမ့ၢ်တဃုကစၢ်ယွၤလၢအဆိအချ့ဘၣ်, ပမ့ၢ်ပာ်ဒိၣ်ဒၣ်တၢ်အဂုၤအဂၤလၢအဆိန့ၣ် ပဟံၣ်ပူၤဃီပူၤစ့ၢ်ကီးန့ၣ် တၢ်မုာ်တၢ်ခုၣ်တမ့ၢ်လၢကအိၣ်ဘၣ်. ကစၢ်ယွၤအကလုၢ်ကထါမ့ၢ်ဟးဝ့ၤဝီၤလၢပဟံၣ်ပူၤန့ၣ်မ့ၢ် ဟံၣ်ဝဲန့ၣ်ဟံၣ်မုာ်ဃီပၢၤ ဟံၣ်ဘၣ်ဆိၣ်ဂ့ၤ. ဘၣ်မနုၤလဲၣ် ကစၢ်ယွၤဘၣ်အသးဘၣ်နီၤ. ပရ့ဒီးကစၢ်ယွၤထီဘိဒ်န့ၣ်, ဒီးလီၤဆီဒၣ်မိၢ်သ့ၣ်တဖၣ်, ပဝဲသ့ၣ်မိၢ်သ့ၣ်တဖၣ် ပမ့ၢ်တၢ်ဂံၢ်တၢ်ဘါ ပမ့ၢ်တၢ်အကါဒိၣ်လၢပဖိပဝၤသ့ၣ်တဖၣ်အဂီၢ်, ပကဘၣ်အိၣ်ဒီးတၢ်ထုကဖၣ်သပှၢ်ပှၢ်လၢပဖိပဝၤသ့ၣ်တဖၣ်အဂီၢ်လီၤ. ဒီးလၢပဘၢၣ်ကဝီၤနီၤ, ပဘၢၣ်ကဝီၤပဟံၣ်ဖိဃီဖိ, ပမိၢ်ကရၢ, ပတၢ်အိၣ်ဖှိၣ်, ပသရၣ်ဒိၣ်သ့ၣ်တဖၣ်, ပှၤမၤတၢ်သးခုကစီၣ်သ့ၣ်တဖၣ်အဂီၢ်, အဓိက ပမၤမ့ၢ်တတုၤထီၣ်ဘးခဲလၢာ်ခဲဆ့ဘၣ်ဆၣ်သနာ်က့ လၢပဖိပဝၤအဂီၢ်, အဝဲန့ၣ် အဝဲသ့ၣ်ကဒိးန့ၢ်ဘၣ်တၢ်ဆိၣ်ဂ့ၤ ခီဖျိပတၢ်ထုကဖၣ် ပဘၣ်ပဝဲသ့ၣ်လီၤဆီဒၣ်တၢ်မိၢ်သ့ၣ်တဖၣ် ပကဘၣ်ပာ်သူၣ်ပာ်သးဘၣ်နီၤ. ယဲဒ်ယမၤဒ်န့ၣ်လီၤ. ဘၣ်မနုၤ ယမၤဒ်န့ၣ် ဒီးယသ့ၣ်ညါလီၤယသး ကစၢ်ယွၤန့ၣ် ကဒိကနၣ်ယတၢ်ထုကဖၣ်လီၤ. ဘၣ်ဆၣ်န့ၣ် ပကစၢ်ယွၤန့ၣ် ကစၢ်ယွၤလၢအမၤတၢ်လၢအဆၢကတီၢ်ဒၣ်ဝဲလီၤ. တတဲနၤလၢယီၢ်အ့ၣ်ခဲအံၤနဃ့ဝီဟ့ၣ်နၤဘၣ်. အဝဲကမၤတၢ်လၢအဆၢကတီၢ် ဘၣ်မနုၤစိၤ ကစၢ်ယွၤန့ၣ်ကွၢ်လီၤပှၤ ထံၣ်ပသူၣ်ပသး ထံၣ်ပတၢ်အိၣ်မူခဲလၢာ်ခဲဆ့လီၤ. ကၢကီၢ်ဧါတကၢကီၢ်ဧါ အဝဲအိၣ်ဒီးအတၢ်ကတဲာ်ကတီၤခဲလၢာ်လီၤ. အဃိသတးဒီး လၢနီၢ်ခိ လၢနီၢ်သး ပတၢ်အိၣ်မူန့ၣ် ကဘၣ်မ့ၢ်ဝဲဒၣ်တၢ်ဘၣ်ကစၢ်ယွၤအသးလီၤ. ဒီးလၢ ဝံယံးရမံယၤအဆၢဒိၣ် 18 အဆၢဖိ 11, 12 န့ၣ်မ့ၢ်နီၤ ကစၢ်ယွၤန့ၣ် ပမ့ၢ်ဖးက့ၤမ့ၢ်နီၤ လံာ်စီဆှံဒ်ယတဖးဘၣ်, ဘၣ်ဆၣ်သနာ်က့န့ၣ် ပသ့ၣ်ညါဘၣ်လၢကစၢ်ယွၤန့ၣ် အဝဲအဲၣ်ဒိးလၢအပှၤကလုာ်သ့ၣ်တဖၣ်န့ၣ်မ့ၢ် ကဟဲက့ၤမ့ၢ်နီၤ, ပှၤအံၣ်စရ့လးဖိသ့ၣ်တဖၣ်န့ၣ် ဟးကျဲကမၣ်လီၤ, မၤကမၣ်ကစၢ်ယွၤ, မၤတရီတပါကစၢ်ယွၤ, အဃိသတးဒီး ခီဖျိလၢဝံယံးရမံယၤန့ၣ် ကစၢ်ယွၤန့ၣ်အဲၣ်ဒိးလၢ အဝဲသ့ၣ်ကဟဲက့ၤ ကိးက့ၤလီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်မ့ၢ်အခိၣ်ကိၤထဲလဲၣ်, အသးခံထဲလဲၣ်နီၤ, တဲဝဲဒၣ်ဒ်လဲၣ်, ပကပိာ်ပကူၣ်ထီၣ်ဒၣ်ပဝဲအခံဒီး ပကမၤထွဲတဂၤအသးအၢအနၢ်က့ၣ်အခံစုာ်စုာ်လီၤ. လီၤသးဘၣ်ဒိထဲလဲၣ်, ကစၢ်ခရံာ်ကသးအုးထဲလဲၣ်နီၤ, ပမ့ၢ်စဉ်းစားကွၢ်အီၤ. အဃိသတးဒီး ပသုတမ့ၢ်ပှၤလၢအခိၣ်ကိၤတဂ့ၤ, ပသုတမ့ၢ်ပှၤလၢအသးခံတဂ့ၤ, ပမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤ, ပနၢ်ဟူဘၣ်ထူကလုၢ်ယွၤကထါထီဘိလီၤ. ဒီးပသရၣ်သမါသ့ၣ်တဖၣ် လီၤဆီဒၣ်တၢ်ပသရၣ်ဒိၣ်အဝဲဒ်ယအဲၣ်ဒိးလီၤ. ဘၣ်မနုၤလဲၣ် လၢယအိၣ်လၢဝ့ၢ်တကူၣ်ကတၢၢ် ကးယဆၢဟဲက့ၤ ယအဲၣ်ဒိးနၢ်ဟူ ယအဲၣ်ဒိးထံၣ်လၢမဲာ်သကိးမဲာ်လၢယနၢ်လီၤ. ယကနၣ်လၢ phone ညါပူၤန့ၣ် တအါယၤဘၣ်ယၤနီတစဲးဘၣ်. ယဃ့ဘါထုကဖၣ်လီၤ. ယတဲယဖိအပၢ်လီၤ. အဝဲအံၤန့ၣ် ကလံၤဖၠးအီၣ်ဘၣ်နီၤ, ကလံၤဖၠးအီၣ်န့ၣ် အိၣ်တစဲးစးထီၣ်လၢ 2007 ကတည်းကလံၤဖၠးအီၣ်စိၤဒီးလံ. ယစးထီၣ်ကနၣ်သရၣ်ဒိၣ်အတၢ်ကစီၣ် အတၢ်ဟီတရါဘၣ်နီၤ, ဒီးလၢဆီတံသီလွှင့်ဝဲဒၣ် live န့ၣ် ယစးထီၣ်ကနၣ်ကတၢၢ်ခါန့ၣ် ယအဲၣ်ဒိးဟဲက့ၤ ယတဲအီၤဘၣ်နီၤ, ပကက့ၤအိၣ်လၢတီအူဘၣ်, ယသကိးတအိၣ်ဘၣ်, ယအိၣ်တမုာ်ဘၣ်, ဒီးမ့ၢ်ဒ်မ့ၢ်စဲဃဲးလီၤဘၣ်နီၤ, ဒီးဘၣ်လဲၤပျးအသးလၢကသံၣ်သရၣ်တလါတဘျီစိၤဒီး ကဘၣ်လဲၤတၢ်ဆါဟံၣ်န့ၣ် ကဘၣ်တီအူဒီးဝ့ၢ်တကူၣ် တီအူဒီးဝ့ၢ်တကူၣ်ဒ်န့ၣ်စိၤဒီး ဘၣ်ယဃ့ဘါထုကဖၣ်လီၤ. ကစၢ်ယွၤဧၢ, ဝံသးစူၤလီၤ, မ့ၢ်ဘၣ်နသးမ့ၢ် ဆှၢက့ၤယၤလၢတီအူ, သးက့ၤအိၣ်လၢတီအူလီၤ, သးက့ၤအိၣ်လၢတီအူလီၤ, ယအဲၣ်ဒိးဘါတၢ်လၢဆီတံသီ, ယဘါထုကဖၣ်ဒ်န့ၣ်လီၤ. ဘၣ်ဒီးယတဲနီၢ်ဘျဲၣ်, ယတဲဒါဘျဲၣ်ဘၣ်နီၤ, ဘါထုကဖၣ်စၢၤယၤ, ယအဲၣ်ဒိးက့ၤအိၣ်လၢတီအူအဃိန့ၣ်လီၤ. ပှၤဒ် လၢခံဒီးယဝၤစူးကွံာ်သးဒီး အိၣ် 3 လါဒီး ယဟဲက့ၤလီၤ, ယဟဲက့ၤပံလီၤ. ပှၤဒ် ဒါဘျဲၣ်ဟဲတဲယၤဒ် အနီၢ်ဒီး နဘါထုကဖၣ်တၢ်လၢပှဲၤအံၤန့ၣ် တမ့ၢ်လၢပဆၢသံဘၣ်န့ၣ်, ဘၣ်ဆၣ်သနာ်က့န့ၣ် နဘါထုကဖၣ်တၢ်လၢပှဲၤလံန့ၣ် ခဲအံၤနဟဲက့ၤအိၣ်ဘၣ်လၢတီအူလံန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤမ့ၢ်နီၤ, ယသးခု, ဘၣ်မနုၤစိၤဒီး တမ့ၢ်လၢယဆၢသံအီၤဘၣ်, ဘၣ်ဆၣ်အဝဲမ့ၢ်အိၣ်မူဒံးဒၣ် တုၤလၢမုၢ်မဆါတနံၤအံၤန့ၣ် တမ့ၢ်လၢယကဟဲက့ၤဘၣ်ဒံးဘၣ်, တမ့ၢ်လၢယကသးခုဘၣ်ဒ်အံၤကီးလီၤဘၣ်. ယလဲၤဘါယွၤလၢအူနီစိၤ ယဘၣ် 8 နၣ်ရံၣ်တခီစိၤ ယလဲၤတဲာ်တဲာ်လီၤ. ဝံၤတဘျီန့ၣ် ယဘါယွၤတဲာ်တဲာ် 11 နၣ်ရံၣ်စိၤ ယဟဲက့ၤတဲာ်တဲာ်, ယလဲၤလၢ taxi ယဟဲက့ၤလၢ taxi, ဘၣ်မနုၤစိၤတကျၢၤတနိဘၣ်စိၤဒီး ယဘၣ်ကွၢ်အီၤဘၣ်နီၤ. ယကတဲာ်ကတီၤတၢ်အီၣ်တၢ်အီ ယပာ်တ့ၢ်ဘၣ် ယလဲၤဘါယွၤ, ယဟဲက့ၤတဘျီဃီန့ၣ် ယသ့က့ၤတၢ်ဝံၤတဘျီ မ့ၢ်အဲၣ်ဒိးအီၣ်မနုၤမနုၤဘၣ်မၤဒ်န့ၣ်ဘၣ်နီၤ. တၢ်ပမူပဒါပအၢၣ်လီၤလၢယွၤဒီးပှၤကညီအမဲာ်ညါစိၤဒီး ပဘၣ်မၤလၢပှဲၤလီၤဘၣ်နီၤ. ဒ်န့ၣ်စ့ၢ်ဘၣ်နီၤ. အဃိန့ၣ် စိၤဒီး ယတၢ်ဒုးထီဘၣ်နီၤ, ထီကဲဆီလံ. ဘၣ်ဆၣ်သနာ်က့ဒီး ယအဲၣ်ဒိးတဲဒ်ဘၣ်နီၤ, ယိၤဟၣ် 14:15 န့ၣ်မ့ၢ် ကစၢ်ခရံာ်တဲဘၣ်ပှၤဒ်လဲၣ်, သုမ့ၢ်အဲၣ်ယၤန့ၣ် တိၢ်န့ၢ်ယတၢ်မၤလိာ်ဒီး စိၤဒီး ပဝဲသ့ၣ်န့ၣ် ပမ့ၢ်တဲလၢ ပအဲၣ်ကစၢ်ယွၤနီၢ်ကီၢ်ဒီး ပကဘၣ်တိၢ်န့ၢ်ကစၢ်ယွၤအတၢ်မၤလိာ်ဒီး ပကဘၣ်မူထွဲမၤထွဲလီၤ. ကစၢ်ယွၤ သူၣ်ထီၣ်ဟံၣ်ဃီအဆိကတၢၢ်လီၤ. အဃိသတးဒီး ပဟံၣ်ဖိဃီဆၣ်မက့န့ၣ် ပစးထီၣ်လၢကစၢ်ယွၤလီၤ. ပစးထီၣ်ဒီးကစၢ်ယွၤလီၤ. ပသူၣ်ထီၣ်ဃုာ်ဒီးကစၢ်ယွၤလၢသရၣ်သမါသ့ၣ်တဖၣ် အတၢ်ဆိၣ်ဂ့ၤပှၤ, ကစၢ်ယွၤအတၢ်ဆိၣ်ဂ့ၤပှၤလီၤ. အဃိသတးဒီး ပကဂုာ်ကျဲးစၢးသပှၢ်ပှၢ် ဒ်သိးပဟံၣ်သုတလီၤပှီၢ်တဂ့ၤ, ပကမ့ၢ်ပှၤသ့ၣ်တဖၣ်လၢ ရ့ဒီးယွၤ, ရ့ဒီးယွၤ, ကစၢ်ယွၤကမၤလိာ်ပကျဲ, ပကမ့ၢ်ပှၤသ့ၣ်တဖၣ်လၢတိၢ်န့ၢ်ကစၢ်ယွၤအတၢ်မၤလိာ်လၢပတၢ်အိၣ်မူပူၤ, ပဟံၣ်ပဃီကဂၢၢ်ကျၢၤ, ကဒိၣ်ထီၣ်လၢနီၢ်ခိ, ကဒိၣ်ထီၣ်လၢနီၢ်သး, ပဖိသ့ၣ်တဖၣ်စ့ၢ်ကီး ကကဲထီၣ်ပှၤလုၢ်ဒိၣ်ပှ့ၤဒိၣ် လၢပဟံၣ်ပဃီအဂီၢ် လၢဘီမုၢ်တၢ်သးခုကစီၣ်အဂီၢ်, ပလိၣ်ဘၣ် သပှၢ်ကတၢၢ်လၢခရံာ်ဖိဟံၣ်ဖိဃီဖိအဂီၢ်လီၤ. ပသုတမၤပတၢ်အိၣ်မူဒ်သိးပှၤအိၣ်မူကဖီကညီတဂ့ၤ, ပသုတမၤပတၢ်အိၣ်မူဒ်သိးလၢ ပှၤလၢ သူၣ်တစူၤသးတစူၤ တဝံသးစူၤတၢ်ဘၣ် အိၣ်ဒီးသူၣ်ကိၢ်သးကိၢ်မၤဖဲအသးတဂ့ၤ, အိၣ်ဒီးသူၣ်ခံသးခံ ခိၣ်သးခံ ကိၢ်ကိၢ်ဒီးဒူဒီးဟ့ဒီး ဒ်သိးပဟံၣ်ဖိဃီပူၤန့ၣ် အဲၣ်ကၠၢကပၢၢ်ထီၣ်တဂ့ၤ, မ့မ့ၢ်တခီန့ၣ် ပကမ့ၢ်ပှၤသ့ၣ်တဖၣ်လၢ သုးဘူးဃာ်သးဆူပကစၢ်ယွၤ ဒီးအိၣ်ဒီးတၢ်ဃူတၢ်ဖိးတၢ်မုာ်တၢ်ခုၣ် လၢပဟံၣ်ဖိဃီပူၤ ပဟံၣ်ဃီကဂၢၢ်ကျၢၤထီၣ်ဒိၣ်ထီၣ်အါထီၣ်န့ၣ်လီၤ. အကတၢၢ်လီၤနီၤ. 1 ကရံၣ်သူးအဆၢဒိၣ် 16 အဆၢဖိ 13 နီၤ. အဝဲန့ၣ်ဖဲပှၤကရံၣ်သူးဖိသ့ၣ်တဖၣ်န့ၣ်မ့ၢ်နီၤ အဝဲသ့ၣ်န့ၣ် ခီၣ်ဝဲဒၣ်ဒ်သိးသရၣ်ဒိၣ်စီၤပီလူးကဟဲလၢအဝဲသ့ၣ်အိၣ်လီၤ. ဘၣ်ဆၣ်သနာ်က့န့ၣ် သရၣ်ဒိၣ်စီၤပီလူးတဟဲတုၤအဆၢကတီၢ်န့ၣ် သရၣ်ဒိၣ်တဲအီၤဒ်လဲၣ်နီၤ, သရၣ်ဒိၣ်စီၤပီလူးတဲအီၤဒ်လဲၣ်, အဝဲသ့ၣ်န့ၣ် ကဘၣ်အိၣ်ဒီးတၢ်ပလီၢ်သး လၢသူၣ်ဂ့ၢ်သးကျိၤအဂီၢ်, တၢ်မၤတံာ်တာ်သ့ၣ်တဖၣ်ကအိၣ်လီၤ. ဘၣ်ဆၣ်ဒီးအဝဲသ့ၣ်တဖၣ်န့ၣ် ကဘၣ်အိၣ်ဒီးတၢ်နာ်အဂၢၢ်အကျၢၤ, ကဘၣ်အိၣ်ဒီးတၢ်သူၣ်ဒူသးဒူ, ကဘၣ်အိၣ်ဒီးတၢ်ဂံၢ်တၢ်ဘါ, လၢတၢ်ခဲလၢာ်လၢအဝဲသ့ၣ်ဖံးမၤဝဲန့ၣ် ကဘၣ်အိၣ်ဒီးတၢ်အဲၣ်တၢ်ကွံ. အဝဲန့ၣ် သရၣ်ဒိၣ်စီၤပီလူးမၢလီၤတ့ၢ်အဝဲသ့ၣ် တချုးလၢယဟဲန့ၣ် သုကဘၣ်အိၣ်ဒီးတၢ်အဝဲန့ၣ်, အဝဲသ့ၣ်ကွၢ်လၢ်ဝဲအခါန့ၣ် အဝဲသ့ၣ်ကဘၣ်အိၣ်ဒီးသးသ့ၣ်တဖၣ်န့ၣ် ပဝဲသ့ၣ်စ့ၢ်ကီး မ့ၢ်ဒၣ်သရၣ်ဒိၣ်စီၤပီလူးတဲပှၤလၢမုၢ်မဆါတနံၤအံၤလီၤ. ပဝဲသ့ၣ်ခရံာ်ဖိဟံၣ်ဖိဃီဖိသ့ၣ်တဖၣ် ပမ့ၢ်ပှၤသ့ၣ်တဖၣ်လၢ ကွၢ်လၢ်ကစၢ်ခရံာ်ကဟဲက့ၤခံဘျီတဘျီလီၤ. ဆိဒီး ပတၢ်ကွၢ်လၢ်ကစၢ်ခရံာ်အဆၢကတီၢ်န့ၣ် ပတၢ်အိၣ်မူ ကဘၣ်မ့ၢ်ဒၣ်ဒ်သိးသရၣ်ဒိၣ်စီၤပီလူးမၢလီၤပှၤကရံၣ်သူးဖိသ့ၣ်တဖၣ်န့ၣ်လီၤ. အဃိသတးဒီး အဝဲန့ၣ်တဲလၢကွၢ်လၢ်ဘၣ်နီၤ, ဘၣ်ဆၣ်န့ၣ် ပမ့ၢ်ဖးလၢပယီၤကျိာ်မ့ၢ် ကရှဲဒိၣ်တစဲးဘၣ်နီၤ, ယအဲၣ်ဒိးဖးဒံးတစဲးဘၣ်နီၤ, သင်တို့သည် သတိနှင့်စောင့်နေကြလော့။ ယုံကြည်ခြင်း၌ တည်ကြည်လော့။ ယောက်ျားအစွမ်းသတ္တိနှင့်တကွ ခွန်အားစုံလင်လျက် နေကြလော့။ သင်တို့သည် ခပ်သိမ်းသောအမှုတို့ကို ချစ်ခြင်းမေတ္တာစိတ်နှင့် ဆောင်ရွက်ကြလော့။ ရှဲရှဲဖိလီၤနီၤ. အဃိန့ၣ် ပကမ့ၢ်ပှၤသ့ၣ်တဖၣ်လၢ ကွၢ်လၢ်ကစၢ်ခရံာ်အကျဲ ပှဲၤဒီးတၢ်နာ်အဂၢၢ်အကျၢၤ, ပှဲၤဒီးတၢ်ဂံၢ်တၢ်ဘါလၢကစၢ်ဟ့ၣ်ပှၤ, တၢ်နာ်အဂံၢ်အဘါ, ပိာ်ခွါသ့ၣ်တဖၣ်ဂံၢ်ဆူၣ်ဘါဆူၣ်အသိး ပတၢ်နာ်န့ၣ် ကဘၣ်ဂံၢ်ဆူၣ်ဘါဆူၣ်ဝဲဒ်န့ၣ်, ဒီးတၢ်တမံၤမံၤလၢပမၤန့ၣ် ပကဘၣ်အိၣ်ဒီးတၢ်အဲၣ်တၢ်ကွံ တၢ်ဝံသးစူၤတၢ်ဆီၣ်လီၤသး, အဝဲန့ၣ်မ့ၢ်ဒၣ်တၢ်တဟါညါအံၤ ယတၢ်စံးကတိၤကစၢ်အကလုၢ်ကထါလီၤ. လီၤဖျဲၣ်လီၤဟိမ့ၢ်အိၣ်ဒီးဝံသးစူၤယၤလီၤ. ပမ့ၢ်တနၢ်ပၢၢ်ဘၣ်ဆၣ်န့ၣ် ဘါထုကဖၣ်ဒ်သိး ကစၢ်ယွၤအသးမုၢ်စီဆှံကဒုးနၢ်ပၢၢ်ပှၤ, ဒီးပကဒိၣ်ထီၣ်အါထီၣ်လၢ ကစၢ်အတၢ်ဘၣ်အသး ပကမ့ၢ်ခရံာ်ဖိဟံၣ်ဒူၣ်ဃီထၢသ့ၣ်တဖၣ်လၢ ဂၢၢ်ကျၢၤလၢကစၢ်အပူၤ မူဒီးမၤလၤကပီၤကစၢ်ပှဲၤဒီးတၢ်သးခု မ့ၢ်ယတၢ်ဆၢဂ့ၤန့ၣ်လီၤ. မ်ယွၤဆိၣ်ဂ့ၤသုကိးဂၤဒဲးတက့ၢ်. တၢ်ဘျုး.